ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါဒုးဒီး ဖဲတိၢ်လီၤကဒါဒီးပသးလံ. တဟါဒုး ခဲတဲနဲၣ်ကဒါက့ၤဒီး ဘၣ်ဃးဝဲဒၣ်မိၤဆိဖါမီၤက့ၤလၢ မ့ၢ်ကူၣ်နီၣ်ဂံၢ်သၢတကွံာ်ဒီးနီၤ, ဒီးနီၣ်ဂံၢ်သၢတကွံာ်တခီဒုးဒီး မ့ၢ်ကလဲၤကမၤဒီးအသးဒ်လဲၣ်န့ၣ်ဒုး ပတခိးဒိကနၣ်သကိးကွၢ်တထံၣ်, ခါဒုးဒီး ပကလဲၤကဒါဒီးလၢနီၣ်ဂံၢ်သၢတကွံာ်လီၤနီၤ. တုၤမ့ၢ်ဖဲလၢမိၤဆိဖါမီၤက့ၤဒီးအသကိးသၢဂၤန့ၣ်ဒုးဒီး အိၣ်ဒီးဝဲတၢ်ဖဲပှၢ်ပူၤန့ၣ်နီၤ, အိၣ်ဒီးဝဲတဘျီဒီး မ့မ့ၢ်မိၤဆိဖါမီၤက့ၤတခီဒုးဒီး အဝဲမံဂ့ၤထၢၣ်လီၤဒုး ဖဲလီၤဒုးဒီး အသကိးခံဂၤန့ၣ်ဒုးဒီး အဝဲဒုး ဒ်သိးထံၣ်ဝဲဒၣ် မိၤဆိမံဂ့ၤထၢၣ်လီၤဒုးဒီး သူၣ်ခုသးခုဝဲယ့ၣ်နီၤ. ဘၣ်မနုၤအဃိလဲၣ် တၢ်လၢမိၤဆိဖါမီၤက့ၤတခီဒီး မုၢ်နၤမုၢ်နၤန့ၣ်ဒုးဒီး အဝဲတမံကြီဘၣ် အါတက့ၢ်လၢအဝဲအိၣ်ခိးကွၢ်ဝဲဒၣ်တၢ်ခိတၢ်ဃၢၤန့ၣ်နီၤ, တၢ်အဝဲလဲၤမၤခုၣ်လီၤဝဲဒၣ် ဒ်သိးကစၢၢ်တဖျၢၣ်အံၤဒီး ဒီးဖဲန့ၣ်လီၤဒုးဒီး အဝဲဒုးအိၣ်ခိးဝဲဒၣ်ဒီနၤဒီနၤန့ၣ်, တနၤတနၤန့ၣ် ကမံဘၣ်ဖဲတစဲးတမှဲၤလီၤနီၤ. ဒီးတၢ်တနံၤန့ၣ်တခီဒုးဒီး အဝဲမံဝဲဒုး ဘျဲညါမးဒၣ်လၢအဂီၢ်ယလီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢအသကိးခံဂၤန့ၣ်တခီဒုးဒီး တၢ်တဲဝဲအီၤန့ၣ်နီၤ, တၢ်တဲအီၤ အါ ကိးခွါ ဒီးနမံဂ့ၤထၢၣ်လံဧါနီၤ. တဲဝဲဒၣ် မံဂ့ၤထၢၣ်လံမးနီၤ, သုဝဲသုတမံနီၤယၤ. ဒီးဖဲန့ၣ်လီၤဒုး အသကိးခံဂၤန့ၣ်ဒုး အတၢ်ဟ့ၣ်ဂံၢ်ဘါလီၤ အတၢ်တဲအီၤလၢ ဒ်သိးအဝဲမ့ၢ်မံဘၣ်န့ၣ်ဒုး အသ့ၣ်သူၣ်မုာ်သးမုာ်လီၤမးနီၤ. အဝဲသ့ၣ်ခံဂၤန့ၣ်ဒုး မ့ၢ်တမံဝဲဘၣ်သနာ်က့န့ၣ် တဘၣ်နီတမံၤမံၤဘၣ်. တၢ်မုၢ်နၤဟီဒုးဒီး အဝဲသ့ၣ်အီၤဒုးမံဘျဲဘျဲဒီး ဒီးဖဲန့ၣ်လီၤဒုးဒီး အဝဲသ့ၣ်သၢဂၤန့ၣ် တဲအိၣ်သကိးတၢ်ဝံၤတဘျီဒုး ဖဲန့ၣ်လီၤဒုးဒီး မိၤဆိဖါမီၤက့ၤန့ၣ်ဒုးဒီး အဝဲကွၢ်ဝဲဒၣ်အသကိးခွါခံဂၤန့ၣ်မဲာ်န့ၣ် တဲဒၣ်အံၤဒုးဒီး ပဟဲဒၣ်ဒုး ထီၣ်ဘးဝဲဒၣ်လၢအနွံဒီးအနွံတုၤဒီးလၢအလါလီၤတဲဝဲ. အဃိန့ၣ်ဒုးဒီး ပှၢ်တပှၢ်ဒုး ပကဘၣ်မၤခုၣ်လီၤက့ၤလၢအဆိအချ့လီၤ. ပမ့ၢ်တမၤခုၣ်လီၤလၢအဆိအချ့ဘၣ်ဒီး ပက့ၤဘၣ်တညီဒံးဘၣ်မးနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ အသကိးခံဂၤန့ၣ်တခီဒီး အတၢ်တဲဝဲန့ၣ် အါ မိၤဆိ တၢ်ဒုး မ့ၢ်နမၤခုၣ်လီၤကခုၣ်လီၤက့ၤတဲ, အါ တဲဒၣ် တၢ်မံလၤဖးဒိၣ်တဒုန့ၣ်ဒုး ဒ်သိးဖါတံၢ်တဂၤန့ၣ်တဲအသိးလီၤ. ပှၤအံၤဒုးဒီး တၢ်ဟဲလိၣ်ဖျါသးညီကိးမုၢ်နံၤကိးမုၢ်ဟါအဃိန့ၣ်ဒုးဒီး ဘၣ်သ့ၣ်ဒုး ဘၣ်ယိၣ်နမၤခုၣ်လီၤဒီး တခုၣ်လီၤတကဘၣ်လီၤဘၣ်နၤ. ပှၤဖဲလီၤဒုးဒီး မ့မ့ၢ်မိၤဆိဖါမီၤက့ၤတခီဒီး အဝဲတဲဝဲဒၣ်န့ၣ် တလိၣ်သူၣ်ကိၢ်သးဂီၤဘၣ်. အဝဲအံၤဒုးဒီး တဲသုလံမ့ၢ်ညါ ကနၣ်ယကလုၢ် လၢယမ့ၢ်လဲၤန့ၣ် လဲၤပိာ်ယခံ. ခါခါဒုးဒီး ဝဲပမ့ၢ်ပှၤလၢဟဲမၤခုၣ်လီၤဝဲဒၣ် ကစၢၢ်တဖျၢၣ်ဒ်သိးဒီး ပှၤဒူဖိသဝီဖိဖဲအဘူးအယံၤသ့ၣ်တဖၣ်န့ၣ်ဒုးဒီး ဟဲက့ၤဝဲလၢခံလၢလၢကဘိၣ်အဂီၢ်န့ၣ် တဘျီန့ၣ်ဒီး ဖဲလီၤဒုးဒီး မိၤဆိဖါမီၤက့ၤတဲလီၤဒုး အဝဲသကိးခွါခံဂၤန့ၣ်ဒုး တသီၣ်တသဲလီၤက့ၤဘၣ် အိၣ်ကနၣ်ဒီးဃဲဒီးက့ၤလီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢလီၤမိၤဆိဖါမီၤက့ၤန့ၣ်ဒုးဒီး အဝဲတဲဝဲဒၣ်တကိးဝံၤလီၤဒုး တဘျီဒုးဒီး တၢ်မုၢ်အီၤဒီးလီၤဘၣ်လံနီၤ. မုၢ်အီၤဒီးလီၤဘၣ်အဃိန့ၣ်ဒုး အဝဲသ့ၣ်တက့ၤလီၤအီၣ်မ့ၤအီထံလၢတၢ်ဖၢလာ်လီၤဘၣ် ပျံၤတၢ်က့ၤနၤ. ဘၣ်မနုၤအဃိလဲၣ် မ့မ့ၢ်တၢ်ဖၢလာ်အီၤဒုး မ့ၢ်သ့ၣ်ခီၣ်ထံးန့ၣ်သုနီၤ ဒ်သိးတၢ်ဟဲပိာ်ဝဲသ့ၣ် တၢ်ဟဲတွံၢ်ဝဲသ့ၣ်ညီက့ၤနၤ. အဃိန့ၣ်တခီဒုးဒီး မိၤဆိဖါမီၤက့ၤန့ၣ် အဝဲသ့ၣ်ညါအဃိန့ၣ် မုၢ်ဘၣ်မုၢ်ခံးမုၢ်ဟါန့ၣ်ဒုး တမၢဝဲဒၣ်တကိးခံဂၤန့ၣ် စံၣ်လီၤက့ၤဘၣ် အကစၢ်သနာ်က့တစံၣ်လီၤဘၣ်နီၤ. အီၣ်ဂ့ၤဝဲဒၣ်မ့ၢ်ဆွံဆၣ်ကၠီၤဝဲဒၣ်လၢသ့ၣ်ခံန့ၣ်လီၤ လၢအအိၣ်ဝဲဒၣ်တၢ်လီၢ်တၢ်ဖၢခိၣ်န့ၣ်လီၤနီၤ. ဒီးအီၣ်ဝဲဝံၤအီၣ်ဝဲဝံၤတဘျီဒုးဒီး ဖဲန့ၣ်လီၤဒုးဒီး မ့မ့ၢ်လၢ မိၤဆိဖါမီၤက့ၤန့ၣ်ဒုး အဝဲတဲဝဲဒၣ်တကိးခံဂၤန့ၣ် တဲဒၣ်အံၤဒုးဒီး တၢ်တနၤအံၤဒုး ပကအိၣ်ခိးကွၢ်လီၤ. ပကအိၣ်ခိးကွၢ်န့ၣ်ဒုးဒီး အဝဲဒုးမ့ၢ်ဟဲဒုး ပကမၤတုၤလၢအဝဲခုၣ်လီၤကဘၣ်လီၤမး. ဒီးဖဲန့ၣ်ဆၢကတီၢ်လီၤဒုး မ့မ့ၢ်လၢ အသကိးခံဂၤန့ၣ်တခီဒီး တၢ်တဲအီၤဂ့ၤလံ မိၤဆိ ပကနၣ်နကလုၢ်လီၤ ကွၢ်ဖဲနမၤသ့န့ၣ်သုနီၤ. တဘျီဒုး ဖဲလီၤဒုးဒီး အဝဲသ့ၣ်အီၣ်မ့ၤအီထံ အိၣ်ဘှံးအိၣ်သါအီၣ်မီအီခွါဝံၤလီၤဒီး အိၣ်ဒီးဝဲဒၣ်ဖဲသ့ၣ်ခံန့ၣ်နီၤ အိၣ်အိၣ်အိၣ်လီၤဒုး အတၢ်န့ၣ်မုၢ်လီၤမုၢ်ခံးဒီးညီန့ၣ် တုၤမ့ၢ်ဒီးလၢမုၢ်လီၤမုၢ်ခံးမုၢ်ဟါဒီးန့ၢ်အီၤတဘျီဒုး ဖဲန့ၣ်ဘျီဒုးဒီး အဝဲသ့ၣ်သၢဂၤန့ၣ်ဒုးဒီး အိၣ်ဝဲဒၣ်လၢသ့ၣ်ခံန့ၣ်ဒုးဒီး အိၣ်ဒီးဝဲဒၣ်ကစုကစၢ်ဒီးယလီၤနၤတဘျီန့ၣ်ဒုး ဒီးအိၣ်ဒီးဝဲဒၣ်ကစုကစၢ်လီၤဒုး အတၢ်န့ၣ်အိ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 ၣ်လီၤဒုး ပှၤဖဲလီၤဒုးဒီး ပှၤဟဲသီၣ်ဝဲဒၣ်တဂၤနၤ ပှၤဟဲသီၣ်ဝဲဒၣ်တဂၤန့ၣ်ဒုးဒီး အဝဲဒုးဟဲန့ၣ် လီၤတိၢ်လီၤဆီဂ့ၤမးနၤ. ဘၣ်မနုၤအဃိလဲၣ်န့ၣ် ဖဲအဝဲဟဲသီၣ်ဟဲယီၢ်ဝဲဒၣ်သ့ၣ်ဒ့သီၣ်ပြးပြးဆၢကတီၢ်န့ၣ်ဒုး ဒ်သိးအိၣ်လၢ မိၤဆိဖါမီၤက့ၤဒီသကိးသၢဂၤန့ၣ် အဝဲကွၢ်လီၤဝဲဒၣ်န့ၣ်နၤ. ကွၢ်လီၤလီၤဒီး အဝဲထံၣ်ဝဲဒၣ်လၢ ဒ်သိး ဘီၣ်သိၣ်တဒုနီၤ. ထံၣ်ဝဲဒၣ်လၢဘီၣ်သိၣ်တဒုန့ၣ်ဒုးဒီး အခိၣ်န့ၣ်ဒုး ဘီၣ်သိၣ်လီၤနၤ. သနာ်က့တခီဒုး မ့မ့ၢ်လၢအခံန့ၣ်ဒုးဒီး လီၤဃာ်မးဒ်သိးပှၤကညီပှၤဟးလီၤနၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်အသကိးခွါခံဂၤန့ၣ် တခီဒုး အဝဲကွၢ်ဝဲဒၣ် မိၤဆိဖးမီၤက့န့ၣ် အါ တဲဒၣ် မိၤဆိ နကွၢ်ကွၢ်တထံၣ်တဲဝဲ. ပှၤဖဲလီၤဒုး မ့မ့ၢ်မိၤဆိတခီဒုး အတၢ်တဲဝဲအီၤန့ၣ် အတၢ်မၤလၢအကလုၢ်န့ၣ် အတၢ်တဲသီၣ်ဝဲသ့ၣ်န့ၣ်သုနီၤ. အဝဲတဲဒၣ် သဲတဂ့ၤတဲဝဲ. ပှၤဖဲလီၤဒုးဒီး မ့မ့ၢ်လၢ အဝဲသကိးခံဂၤန့ၣ်တခီဒုး သီၣ်သဲတဘူၣ်က့ဘၣ်, အိၣ်ခိးကွၢ် အိၣ်ခိးကွၢ်လီၤဒုးဒီး ဒ်သိး ဘီၣ်သိၣ်တဒုန့ၣ် ဟဲလီၤလီၤဒုး ဒ့ယံာ်ဒ့ဘူးလီၤအဝဲသ့ၣ်န့ၣ်, ဒ့ယံာ်ဒ့ဘူးလီၤအဝဲသ့ၣ်တဘျီဒီး ဖဲလီၤဒုးဒီး အတၢ်န့ၣ်ဟဲဟဲဟဲလီၤဒုး အတၢ်န့ၣ်တုၤညီဝဲဒၣ်လၢပှၤသၢဂၤန့ၣ် အသ့ၣ်ထူၣ်ခီၣ်ထံးန့ၣ်နၤ. တုၤလၢပှၤသၢဂၤန့ၣ် အသ့ၣ်ထူၣ်ခီၣ်ထံးတဘျီဒုး ဖဲန့ၣ်ဘျီဒုးဒီး ဘီၣ်သိၣ်တဒုန့ၣ်ဒုး ဟးနၢဝ့ၤဝီၤဝဲဒၣ်န့ၣ် ဟးနၢဝ့ၤဝီၤ ဟးနၢဝ့ၤဝီၤလီၤဒုး ဟးသနာ်က့န့ၣ်ဒုး မ့မ့ၢ်လၢခံတကုာ်တၢ်ဒ်သိးဒီးပှၤကညီလီၤဒီး သနာ်က့မ့မ့ၢ်အခိၣ်အီၤဒုးဒီး အဝဲဒုးလီၤဃာ်ဝဲဒၣ်ဘီၣ်သိၣ်တဒုဃီန့ၣ်နီၤ. ပာ်စံၣ်ပာ်စါဖဲလီၤဒုး အတၢ်န့ၣ်ဟးနၢဟးနၢလီၤဒုးဒီး ဘၣ်လီၤဒုး ကနၢဘၣ်ဝဲဒၣ်ပှၤကူပှၤကညီကၠိအသး. ပှၤဖဲလီၤန့ၣ် အဘီၣ်သိၣ်ဒီး ပှၤတနၢ်ဟူအတဲဒၣ်နီတဘျီဘျီဒီး ဖဲလီၤဒုးဒီး အဘီၣ်သိၣ်တဒုန့ၣ် ကအုထီၣ်ဝဲဒၣ်န့ၣ် ယါန့ၣ် ဖဲလီၤဒုးဒီး အဝဲကွၢ်ထီၣ်ဝဲဒၣ်လၢသ့ၣ်ခံနီၤ. ကွၢ်ထီၣ်ဝဲဒၣ်လၢသ့ၣ်ခံလီၤဒုးဒီး အဝဲထံၣ်ဝဲဒၣ်မိၤဆိဖးမီၤက့ၤဒီသကိးသၢဂၤန့ၣ် တုၤမ့ၢ်လၢအဝဲထံၣ်ဘျီဒုး အဝဲကိးလီၤဝဲဒၣ်န့ၣ် ဝ့ဒိၣ်ဖု ဝ့ဒိၣ်ဖု ဟဲက့ၤလီၤလၢယဲၢ်တဲဝဲ. ပကတဲအိၣ်သကိးတၢ် ဟဲက့ၤ ဟဲက့ၤဒိၣ်ဖု. ပှၤဖဲလီၤဒုးဒီး မ့မ့ၢ်မိၤဆိဖးမီၤက့ၤန့ၣ်ဒုး တတဲဃုာ်ဘၣ်, တၢ်ဝဲလဲၤခီဖျိဝဲဒၣ်မိၤဆိအီၤဒုးဖးယံာ်က့လံဒီး မ့မ့ၢ်လၢသကိးခွါခံဂၤန့ၣ်တခီဒီး အုအဝဲကွၢ်ဃီၤဝဲဒၣ်မိၤဆိမ့ၢ်န့ၣ် အါ မိၤဆိ အံၤဒုး ဘီၣ်သိၣ်တဒုန့ၣ်ဒုး ကဟဲထီၣ်လၢပအိၣ်ဧါ. ဒီးဘီၣ်သိၣ်တဒုန့ၣ်ဒုး အစုအခီၣ်ဒ်ပှၤကညီလီၤ. ခိၣ်သၣ်ဃ့တဖျၢၣ်န့ၣ်ဒုး ဘီၣ်သိၣ်လီၤ. ကိးလီၤပှၤဒုး ပက့ၤလီၤတဘူၣ်ဘၣ်. ဒီးဖဲလီၤဒုးဒီး မ့မ့ၢ်လၢမိၤဆိဖးမီၤက့ၤတခီဒီး အကိၢ်တဂ့ၤ တဲဝဲဒၣ်. ဒီးဖဲလီၤဒုးဒီး အဝဲသ့ၣ်အိၣ်ဒီးနီၤ, အိၣ်အိၣ်လီၤဒုး ဖဲလီၤဒုး မ့မ့ၢ်လၢဘီၣ်သိၣ်တဒုန့ၣ်ဒုး ဘီၣ်သိၣ်တကုာ်ပှၤကညီတကုာ်တဒုန့ၣ် အဝဲကိးဒီးဒၣ်လံနၤ တၢ်ဘီၣ်သိၣ်ဒီး တဲတၢ်တသ့ အဘီၣ်သိၣ်တဒုတဲတၢ်လိၤတ့ၢ်ဒီး အဝဲသ့ၣ်လီၤကမၢကမၣ်က့ၤ မ့မ့ၢ်လၢအဝဲခံဂၤန့ၣ်ဒုး မ့မ့ၢ်လၢမိၤဆိဖးမီၤက့ၤဒုး လၢအဂီၢ်ဒုး တမ့ၢ်တၢ်နီတမံၤမံၤတက့ၢ်ဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဟဲဒီးဝဲဒၣ်န့ၣ် ဟဲလီၤဒုး အဝဲကိးဒီးဝဲဒၣ်န့ၣ်နီၤ ဝ့ဒိၣ်ဖု ဝ့ဒိၣ်ဖု ဟဲက့ၤလီၤလၢယဲၢ်လၢသ့ၣ်ထူၣ်ခီၣ်ထံးအံၤ တဲဝဲ. ဒီးသုဟဲမၤမနုၤဖဲတၢ်လီၢ်တပူၤလဲၣ် တဲဝဲ. ပှၤဖဲလီၤဒုးဒီး အဝဲထုးပညိၣ်ပညဲထီၣ်ကလုၢ်တဘျီဃီယံလီၤနၤ. ဒီးတုၤမ့ၢ်လၢအဝဲထုးပညိၣ်ပညဲထီၣ်ကလုၢ်ဘျီဒုးဒီး ဖဲလီၤဒုးဒီး အဝဲကွၢ်ထီၣ်ဒီးဝဲဒၣ်ပှၤသၢလီၤဒုးဒီး အဝဲတဲဝဲဒၣ်န့ၣ်နီၤ ဒိၣ်ဖု မ့ၢ်ကဲန့ၣ်တခီဒုး သုမ့ၢ်တဟဲက့ၤလီၤလၢသးအိၣ်ဘၣ်န့ၣ်ဒီး သးကလဲၤထီၣ်ထီၣ်ဝဲလၢသုအိၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢမိၤဆိဖးမီၤက့ၤတခီဒုးဒီး အဝဲဒုး အိၣ်ကတဲာ်ကတီၤသး ready လီၤ. တဘျီဒီး အဝဲတဲဝဲဒၣ်ဘီၣ်သိၣ်တဒုန့ၣ်နီၤ နဟဲထီၣ်သ့လီၤ တဲဝဲ, တဘၣ်နီတမံၤမံၤဘၣ်. ဒီးဖဲလီၤဒုးဒီး အဘီၣ်သိၣ်န့ၣ်ဒုး ဟးဃုဝဲကျဲအသးနီၤ, ဃုဝဲကျဲလီၤဒုး လၢကအီၣ်တၢ်အဂီၢ်န့ၣ် တဘျီဒုးဒီး ဖဲလီၤဒုး စံးကူဝဲဒၣ်လၢကဟဲထီၣ်ပိာ်ဝဲဒၣ်ပှၤသၢဂၤန့ၣ်အသး, အဝဲဟးဃုဝဲဒၣ်န့ၣ် ဟးဃုဝဲသ့ၣ်ခီၣ်ထံး သနာ်က့မ့ၢ်သ့ၣ်တထူၣ်န့ၣ်ဒုး တထီၣ်ဝဲတယံၤဘၣ်နီၤ, သ့ၣ်လၢပှၤလဲၤထီၣ်တထူၣ်န့ၣ် ဟးဃုကဒွံဝဲဒၣ် ဟးဃုနၢဝဲဒၣ်န့ၣ် ဟးဃုနၢ ဟးဃုနၢလီၤဒုး ဖဲလီၤဒုးဒီး အဝဲကွၢ်ထီၣ်ဝဲဒၣ် ပှၤသၢဂၤန့ၣ်မဲာ်န့ၣ် တဲဒၣ် မ့ၢ်ကဲန့ၣ်ဒုး သုတဟဲက့ၤလီၤအိၣ်သကိးယၤဘၣ်ဆိ တဲဝဲ, တၢ်ကလဲၤထီၣ်အိၣ်သကိးဒၣ်ဟီသုနီၤ. ဒီးဖဲလီၤဒုးဒီး မိၤဆိဖးမီၤက့ၤတခီဒီး အဝဲတဲဝဲဒၣ် ဟဲထီၣ်တဲ ပအိၣ်ခိးလီၤဘၣ်နခိၣ်လီၤမးနီၤ. ပှၤမ့မ့ၢ်လၢအသကိးခံဂၤန့ၣ်တခီ မိၤဆိ မ့ၢ်ဟဲထီၣ်တဂ့ၤသု, နမ့ၢ်ဟဲထီၣ်လီၤဒုး ကအီၣ်ပှၤတဲဝဲ, တလိၣ်ကိၢ်ဘၣ်. ဒီးဖဲလီၤဒုးဒီး အဝဲဒုးပျံၤဝဲဒၣ်န့ၣ်နီၤ, မ့မ့ၢ်အသကိးခံဂၤန့ၣ်တခီဒုး မ့မ့ၢ်မိၤဆိဖးမီၤက့ၤတခီဒီး အဝဲအိၣ်ကတဲာ်ကတီၤသးလီၤဒုး ဖဲလီၤဒုးဒီး ဘီၣ်သိၣ်တဒုန့ၣ်ဒုး တဲဝဲဒၣ်လၢအဟဲထီၣ်လီၤဒီး အတၢ်န့ၣ် အဝဲဒုး ပဃးထီၣ်ဝဲဒၣ်သ့ၣ်ဖးဒိၣ်တထူၣ်န့ၣ်က့နၤ. လၢပဃးထီၣ်သ့ၣ်ဖးဒိၣ်ဒီး မိၤဆိဖးမီၤက့ၤထံၣ်ဆိတဘျီဃီ မိၤဆိဖးမီၤက့ၤန့ၣ်ဒုး ခးလီၤဝဲဒၣ်တၢ်ထံၣ်နၤ. ခးလီၤဝဲတဘျီဒုးဒီး ဖဲလီၤဒုး အတၢ်န့ၣ်လီၤတဲာ်သီၣ်ညီမးဘၣ်ဧၢနၤနီၤ, လီၤတဲာ်သီၣ်ဘၣ်ဧၢတဘျီဒုးဒီး ဖဲလီၤဒုး ပှၤ အဝဲဒ်သိး တကနၣ်ဃုာ်လီၤဝဲဒၣ်သ့ၣ်တထူၣ်န့ၣ်ယ့ၢ်ဘၣ်နီၤ. သနာ်က့တခီဒုးဒီး အတၢ်န့ၣ်ဒုးကိးမးဆူၣ်ဆူၣ်ဆးဆးဒ်သိးပှၤကညီကလုၢ်လီၤ. ပှၤဖဲလီၤဒုးဒီး အတၢ်န့ၣ်ဒုးအိၣ်ဝဲတရ့ဖိလီၤဒုး အဝဲဒုးတဲဝဲဒၣ် ပှၤသၢဂၤန့ၣ်သုနီၤ, အဝဲတဲအီၤ ဒိၣ်ဖု ဒိၣ်ဖုတဲ, သုသ့ၣ်ရဲၣ်သုခးယၤလီၤမုၢ်နီၤ, သုတမ့ၢ်ပှၤသူၣ်ဂ့ၤပှၤသးဂ့ၤ ပှၤသူၣ်တီသးတီမုၢ်, သနာ်က့တလိၣ်ဘၣ်တဲဝဲ, သုကထံၣ်သုမိၢ်လံၤမိၢ်ဘှါဒၣ်ဟီ တဘျီညါဒုး, ဒီးဖဲလီၤဒုးဒီး တုၤမ့ၢ်လၢအဝဲတဲဝဲဒ်န့ၣ်တဘျီဒုး အဝဲဃၣ်ခိၣ်လီၤဒီးက့ၤယံၢ်လီၤနၤဧၢ. တုၤမ့ၢ်လၢအဝဲက့ၤလီၤဒုး မ့မ့ၢ်မိၤဆိဖါမီၤက့ၤန့ၣ်ဒုးဒီး အဝဲဒုးအိၣ်ကစၢ်တၢ်လီၤ, တပျံၤတၢ်ဘၣ်နီၤ. အိၣ်အိၣ်အိၣ်လီၤဒုး အတၢ်န့ၣ်ကဘၣ်ဒီးလၢမုၢ်နၤယိၤဆၢကတီၢ်န့ၣ်နၤ. ဝဲတုၤမ့ၢ်လၢမုၢ်နၤယိၤဆၢကတီၢ်လီၤဒုး ဖဲလီၤဒုးဒီး တၢ်န့ၣ်ဒုး ဒ်သိးတၢ်ခံးခံးကပီၤပီၤသ့လဲၤအိၣ်ဝဲဒၣ်ပှၢ်န့ၣ်ဒုး, ဒီးဖဲန့ၣ်ဆၢကတီၢ်န့ၣ်ဒုးဒီး အဝဲဒုးနၢ်ဟူဝဲဒၣ် တၢ်ဟဲလီၤသီၣ်ဝဲတခါနီၤ, ဒ်သိးပှၤဟးသီၣ်လီၤသီၣ်ဒုးတမ့ၢ်ဝဲ ဒ်သိးပှၤဖိဒံဖိသၣ်ဟးယံၤဘၣ်မးနီၤ, အတၢ်န့ၣ်သီၣ်ညါန့ၣ် သီၣ်ဃိးဘၣ်လၢ တထူၣ်ဘၣ်လၢဟီၣ်ခိၣ်လီၤ, ဟဲလီၤသီၣ်မ့ၢ် ဒိန့ၣ် ဒီးဖဲန့ၣ်လီၤဒုးဒီး မ့မ့ၢ်လၢ မိၤဆိဖါမီၤက့ၤန့ၣ်ဒုး ဟံးထီၣ်ဝဲဒၣ်အဒါမံလီၤဒုး စပီၣ်လဲၤဘၣ်န့ၣ် လ့ဃီၤကၠိဝဲဒၣ်လီၤ. တုၤမ့ၢ်လၢအဝဲလ့ဃီၤကၠိဝဲတဘျီဃီလီၤဒုးဒီး ဖဲလီၤဒုးဒီး အဝဲဒုး ဒ်သိးထံၣ်ကၠိဝဲဒၣ်န့ၣ်လီၤ. အထံၣ်ကၠိဝဲဒၣ်လီၤဒုး ထံၣ်ဝဲဒၣ်လၢပှၤဟဲလီၤတဂၤနီၤ, ပှၤဟဲလီၤတဂၤန့ၣ်ဒုးဒီး အဝဲဟဲလီၤဒၢးဝဲလီၤတၢ်ဖးဒိၣ်တဒုန့ၣ်, အတၢ်ဖးဒိၣ်တဒုန့ၣ် လီၤဃာ်လၢကျီၢ်တကဲကဲ ပနၢ်တကဲကဲယ့ၢ်လီၤ. ဘၣ်မနုၤအဃိလဲၣ် တၢ်တဒုန့ၣ် တမ့ၢ်တၢ်ဖိသၣ်ပြံဒံးဘၣ်, ဖးဒိၣ်က့ ပကနဲကဆီဖိတဒုယီၤ တၢ်တဲအပိၢ်န့ၣ်ဒုး နဲဒ်သိး ပနၢ်ဖးဒိၣ်လၢဒိၣ်လၢကတၢၢ်တဒုန့ၣ်နီၤ. ဖဲန့ၣ်လီၤဒုးဒီး အတၢ်န့ၣ်ဒုးဟဲလီၤယီၤတၢ်န့ၣ် သီၣ်မးတဒုလီၤဒုး အတၢ်ဟဲလီၤဝဲဒၣ်န့ၣ်နီၤ. သနာ်က့မိၤဆိဖါမီၤက့ၤန့ၣ် ခိးကွၢ်ပံပံလီၤ. မ့မ့ၢ်လၢ အတကိးခွါခံဂၤန့ၣ် တခီဒီး အတၢ်မံခ့ဘၣ်သးလံနီၤ ဖဲန့ၣ်ဆၢကတီၢ်န့ၣ်. ဒီးဖဲန့ၣ်လီၤဒုးဒီး အဝဲခိးခိးခိးလီၤဒုး အတၢ်ဟဲလီၤသီၣ်ဝဲဒၣ်န့ၣ် ဟဲလီၤသီၣ်ဒ်ယံာ်ဒ်ဘူး ဒ်ယံာ်ဒ်ဘူးလီၤဒုး တဘျီန့ၣ်ဒုး ဖဲလီၤဒုးဒီး အဝဲဒုး ဟဲတုၤဝဲဒၣ်လၢ မိၤဆိဖါမီၤက့ၤသ့ၣ်ထူၣ်ကပၤထံးဒီးတကဲနၤ. တုၤမ့ၢ်အဝဲဟဲတုၤပှၤသ့ၣ်ထူၣ်ကပၤန့ၣ်ဘျီဒုး ဖဲလီၤဒုးဒီး အဝဲတကျိးထီၣ်ဝဲဒၣ်အထးထံးန့ၣ်သ့နီၤ, အတၢ်သီၣ်မးတီန့ၣ် ဒီးဖဲလီၤဒုး မိၤဆိဖါမီၤက့ၤန့ၣ်ဒုး ကနၢ်ဟုၣ်တၢ်ဃဲယ့ၢ်လီၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲကနၢ်ဟုၣ်တၢ်လီၤဒုး အဝဲတမၤကပီၤမ့ၣ်အူဘၣ်, တလ့ကွံလ့ကွၢ် တလ့ဝ့ၤဝီၤတၢ်ဘၣ်, သ့ၣ်ညါဝဲဒၣ်လံ တၢ်လၢ ဖါတံၢ်လၢအတၢ်တဲပၠးနဲၣ်အီၤ ကဲဒၣ်လၢပှၢ်တပှၢ်န့ၣ်ဒုးဒီး တၢ်ပိာ်ခွါလၢအဟဲဒီးအသံတီၣ်ဒီး အတၢ်မံၤလၤဖးဒိၣ်န့ၣ်ဒုး ဘၣ်သ့ၣ်သ့ၣ်ဒုး ကမ့ၢ်ပှၤတဂၤအံၤလီၤ. အဝဲသ့ၣ်ညါဝဲတၢ်တဘျီဃီလီၤနၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်မိၤဆိဖါမီၤက့ၤန့ၣ်ဒီး အိၣ်ဝဲဒၣ်နၤ, မ့မ့ၢ်လၢပှၤဟဲလီၤဒၢးဝဲဒၣ် ဒ်သိးတၢ်ဖးဒိၣ်တၢ်မံၤလၤဖးဒိၣ်တဂၤန့ၣ်တခီဒုးဒီး အဝဲဟဲတုၤပှၤသ့ၣ်ထူၣ်ကပၤတကျိးထးထံးဝံၤလီၤဒုး တဘျီန့ၣ်ဒုးဒီး အဝဲအူထီၣ်ဝဲဒၣ်ကလုၢ်န့ၣ်ဖးဒိၣ်နီၤ, တၢ်သီၣ်မၤအူ ဒ်သိးထွံၣ်မီၤဒၣ်န့ၣ်နၤ, ထွံၣ်အူယူၤန့ၣ်နီၤ. ဒီးဖဲန့ၣ်တဘျီဒုးဒီး တုၤမ့ၢ်လၢအဝဲအူယူၤထီၣ်ဝံၤတဘျီဒုး ဘျီဒုးဒီးတၢ်န့ၣ်ဟဲလီၤ ဟဲလီၤဘူးထီၣ်လီၤဝဲဒၣ်လၢသ့ၣ်ထူၣ်ဖၢလၢ်န့ၣ်နၤ. တုၤမ့ၢ်လၢဟဲလီၤသ့ၣ်ထူၣ်ဖၢလၢ်လီၤဒုးဒီး အဝဲတဲဝဲဒၣ်န့ၣ်နီၤ, အတကွၢ်တၢ်ဘၣ်, အတဲလၢအကလုၢ်လီၤ. အဝဲတဲဝဲဒၣ် ခွါသ့ၣ်ဧၢ တဲ, တၢ်လၢတၢ်လီၢ်ဝဲန့ၣ်ဒုးဒီး တၢ်တအဲၣ်မၢပှၤဟဲနီတဂၤဂၤဘၣ်, သုဟဲမၤမနုၤလဲၣ်. သုဟဲဒုးဒီး သုကဘၣ်အိၣ်တ့ၢ်လီၤသးလီၤ. ပှၤဖဲလီၤဒုးဒီး တုၤမ့ၢ်လၢမိၤဆိဖါမီၤက့ၤနၢ်ဟူဝဲတၢ်ကလုၢ်ဒ်န့ၣ်တဘျီဒုးဒီး မိၤဆိဖါမီၤက့ၤန့ၣ်ဒုး အိၣ်ဝဲဒၣ်လၢအသးပူၤဃဲလီၤ, တတဲပိာ်လီၤ တတဲအါလီၤဘၣ်. ဒီးဖဲလီၤဒုးဒီး အဝဲဒုးအိၣ်ဝဲဒၣ်လၢအတၢ်မံၤလၤဖးဒိၣ်တဒုန့ၣ် အဖၢခိၣ်န့ၣ်ဒုး ဖဲလီၤဒုး အဝဲတဲဝဲဒၣ်န့ၣ်နီၤ, တၢ်လၢတၢ်လီၢ်ဝဲန့ၣ်ဒုးဒီး သုဟဲဒုးသုတက့ၤဘၣ်လီၤဘၣ်နီၤ. သနာ်က့တခီဒီး ယခိးကွၢ်သုတဘျုးနံၤတဘျုးသီလံ, သုတက့ၤဘၣ်. တဘျီညါဒုးဒီး သုက့ၤအလီၢ်ဒုးတအိၣ်လီၤဘၣ်နီၤ, သုက့ၤကျဲအီၤဒီးတသ့လီၤယဘၣ်. ဒီးဖဲလီၤဒုးဒီး မ့မ့ၢ်လၢ မိၤဆိဖါမီၤက့ၤန့ၣ်ဒုးဒီး အဝဲကနၣ်ကနၣ်လီၤဒုး ပှၤကနၣ်ဝဲဒၣ်တၢ်ပိာ်ခွါတဂၤဒုး တဲဒၣ်ယံာ်လီၤဒုး တဘျီန့ၣ်ဒုးဒီး ဖဲလီၤဒုးဒီး အဝဲတဲဝဲဒၣ်န့ၣ် တဲဝဲဒၣ် ဒီးပက့ၤဘၣ်ဂ့ၤ တဘၣ်ဂ့ၤဒုးဒီး ခိးကွၢ်ယၤနီၤ. ဒီးဖဲလီၤဒုးဒီး မ့မ့ၢ်လၢ ဒ်သိး တၢ်ဝံတၢ်နါလၢကဲဒၣ်တၢ်မံၤလၤကစၢ်တဂၤန့ၣ် တခီဒီးအဝဲတဲဝဲဒၣ်န့ၣ်, ခွါသ့ၣ်ဧၢ, တဲဝဲ သုဟဲဖဲဖဲန့ၣ် သုဟဲမၤမနုၤတၢ်မၤလဲၣ်နီၤ. တၢ်လၢတၢ်လီၢ်ဝဲန့ၣ်ဒုဒီး ပှၤဟဲတဘူၣ်မးနီတဂၤဂၤဘၣ်. သုဝဲသုသၢဂၤဒု သုပာ်လီၤသးသုမၢအဃိန့ၣ်ဒုဒီး သုဟဲမး, အဃိန့ၣ်ဒုဒီး သုကထံၣ်လိာ်သးဒၣ်ဟီတဲဝဲ. ဖဲလီၤဒုဒီး မိၤဆိဖးမီၤက့ၤန့ၣ်ဒုဒီး အဝဲဒုးဒုးလီၤဝဲဒၣ်န့ၣ်, တဲဝဲဒၣ်ထံၣ်ဒၣ်ဝဲတဘၣ်နီတမံၤမံၤဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢမိၤဆိဖးမီၤက့ၤန့ၣ်တခီဒုဒီး အဝဲဒုးအိၣ်ခိးကနၣ်လီၤဝဲဒၣ် မ့ၢ်တၢ်တဂၤဒုးကတဲထီၣ်ဒီးမနုၤလဲၣ်နီၤ. အိၣ်လီၤဝဲဒၣ်န့ၣ် အိၣ်အိၣ်လီၤဒီး ဖဲလီၤဒုဒီး တၢ်တဲထီၣ်လီၤဝဲဒၣ် အံၤဒုဒီးတဲခွါသ့ၣ်တဲဝဲ, ခဲမုၢ်ဆ့ၣ်သုကက့ၤဧါတဲဝဲ, သုတက့ၤဘၣ်ဧါနီၤ. သုမ့ၢ်က့ၤဒုသုက့ၤကျဲကဖျိဒံးတဲဝဲ, သုမ့ၢ်တက့ၤဘၣ်ဒု သုဒုသုက့ၤန့ၣ် သုကျဲတအိၣ်လၢၤဘၣ်လၢသုဂီၢ်န့ၣ်, သုကဘၣ်အိၣ်တ့ၢ်ဖဲပှၢ်တပှၢ်အံၤအပူၤလီၤ. အဃိန့ၣ်တခီဒုဒီး သုမ့ၢ်က့ၤတခီဒီးက့ၤလၢအဆိအချ့. ပှၤဖဲလီၤဒုဒီး မ့မ့ၢ်လၢမိၤဆိဖးမီၤက့ၤန့ၣ်ဒီး အဝဲတဲဒၣ်န့ၣ်, တဲဝဲဒၣ်, ပတက့ၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢပှၢ်တပှၢ်ဒု မ့ၢ်ပှၢ်လၢအသီအဃိန့ၣ်ဒု ကမၤတုၤလၢ အခုၣ်လီၤကဘၣ်လီၤ ပှၤဟဲဟး ပှၤဟဲ ဒ်သိးပှၤဟဲကျီတၢ်သ့ၣ်မနၤ ကျီသ့ၣ်ကျီဝၣ်သ့ၣ်မနၤကဘူၣ်အဂီၢ်န့ၣ်ဒုဒီး တၢ်သ့ၣ်ရဲၣ်န့ၣ်ဒု နမ့ၢ်ဟ့ၣ်ခွဲးမးန့ၣ်ဒုဒီး ပကက့ၤလီၤနီၤ. တဘျီန့ၣ်ဒီး တၢ်ပိာ်ခွါတဂၤန့ၣ်ဒု အဝဲတဲထီၣ်ဝဲန့ၣ်န့ၣ်, ဘၣ်ဟ့ၣ်ခွဲးဒ်န့ၣ်မၤမနုၤလဲၣ်နီၤ. တၢ်သ့ၣ်ရဲၣ်န့ၣ်ဒုဒီး သးတဟ့ၣ်ခွဲးဘၣ်တဲ, သးပှၢ်တပှၢ်သးတအဲၣ်မၢပှၤဟဲနီတဂၤဂၤဘၣ်. ပှၤဒူပှၤသဝီဘူးဖဲသ့ၣ်တဖၣ်န့ၣ်ဒု သးသးဆါအီၤဒိၣ်မးနီၤ. ခီဖျိလၢအတၢ်လူၤခးသံဝဲဒၣ်အတၢ်မံၤလၤန့ၣ်မး လၢညါလၢပျၢၤန့ၣ်, အဃိန့ၣ်တခီဒုဒီး တုၤမုၢ်မဆါတနံၤန့ၣ်ဒု သးပှၢ်တပှၢ်ဒု ပှၤတလိၣ်ဟဲနီတဂၤဘၣ်, ပှၤဟဲတဂၤလၢ်လၢ်န့ၣ်ဒုဒီး ပှၤက့ၤဒု ပှၤခီၣ်လီၢ်တအိၣ်လၢၤဘၣ်. တုၤဒၣ်လဲာ်လၢသုဟဲန့ၣ်ဒု သုက့ၤဒု သုခီၣ်လီၢ်တအိၣ်လၢၤဘၣ်, သုမ့ၢ်တနာ်ဘၣ်န့ၣ် ခိးကွၢ်နီၤ. မိၤဆိဖးမီၤက့ၤသနာ်က့တခီဒုဒီး ခိးကွၢ်ဒီးခိးကွၢ်ယၤ တတဲအါတဲဃုာ်လၢၤဘၣ်. အိၣ်ဝဲဒၣ်ကစၢ်ဒ့ကျီကျါနီၤ. ပှၤမ့မ့ၢ်လၢဒ်သိးတၢ်နါတၢ်ဝံတၢ်နါ တဒုန့ၣ်တခီဒုဒီး အဝဲဒုအိၣ်ဝဲဒၣ်လၢတၢ်မံၤလၤဖးဒိၣ်ဖၢခိၣ်န့ၣ်ဒုဒီး ဖဲလီၤဒုဒီး အဝဲဒုတဲဝဲဒၣ်န့ၣ် အံၤဒုဒီး သုကထံၣ်ဘၣ်ဒၣ်သုမိၢ်ပှၢ်နီၤ. မိၤဆိဖးမီၤက့ၤတခီ တပျံၤတဖုးတၢ်ဒီးထံၣ်ဘၣ်ဒီးထံၣ်ဘၣ်ယၤနၤ, တကိးတဂီၤဘၣ်, တကနၣ်ဃုာ်ဘၣ်နၤ. ဒီးဖဲန့ၣ်ဘျီဒုဒီး အဝဲဒု တုၤမ့ၢ်လဲၤတဲဝဲဝံၤလီၤဒီး အဝဲက့ၤဝဲဒၣ်န့ၣ်နီၤ, က့ၤလီၤပျးဝဲဒၣ်ကျဲလၢလၢဟီတဘိန့ၣ်, က့ၤလီၤပျး က့ၤလီၤပျးလီၤဒုဒီး တၢ်န့ၣ်ဒုလီၤမၢ်ညီနုၢ်အီၤက့ၤလီၤဘၣ်ဒီး ပှၤဖဲလီၤဒုဒီး တၢ်တနၤန့ၣ်ဒုဒီး အဝဲဒုသၢဂၤန့ၣ်ဒု အိၣ်ဝဲဒၣ်န့ၣ်သုနီၤ, အိၣ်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 လီၤဒုဒီး တၢ်န့ၣ် ဘူးဒီးလၢကဘၣ်ဖဲ 2 နၣ်ရံၣ် 3 နၣ်ရံၣ်န့ၣ် ဖဲန့ၣ်ဆၢကတီၢ်လီၤဒုဒီး ပှၤဟဲလီၤဒီးတဂၤလံနၤ. ပှၤဟဲလီၤတဂၤန့ၣ်တခီဒုဒီး ဘၣ်ဒီးမ့ၢ်တဂၤလီၢ်လီၢ်န့ၣ်လီၤ. အဝဲဟဲဒၢးဒီးဝဲဒ်သိး တၢ်မံၤလၤဖးဒိၣ်တဒုန့ၣ်က့လီၤနၤ. တၢ်မံၤလၤဖးဒိၣ်တဒုန့ၣ်တခီဒု မ့ၢ်မတၤဒုမတၤလဲၣ်အီၤဒု ပှၤတယာ်တဘၣ်ဘၣ်မးနီၤ. တၢ်ပှၤထံၣ်လၢမုၢ်နၤဒု အဝဲဒုဟးဒ်သိးကျီၢ်ပနၢ်ဟးလီၤ. ဖဲလီၤဒုဒီး အဝဲဒု ဟဲလီၤဒီး ဟဲလီၤ ဟဲလီၤ ဟဲလီၤလီၤဒုဒီး တၢ်န့ၣ်တုၤဒီးလၢပှၤသ့ၣ်ထူၣ်န့ၣ်ခီၣ်ထံးန့ၣ် ပှၤဟဲတုၤလၢပှၤသ့ၣ်တထူၣ်န့ၣ်ခီၣ်ထံးဘျီဒုဒီး ဖဲလီၤဒုဒီး အဝဲ ဒ်သိးကိးလီၤဝဲဒၣ် ပှၤသၢဂၤန့ၣ်သုနီၤ. အဝဲကိးလီၤလီၤဒီး အဝဲတဲဒၣ်ဒိၣ်ဖုဒုဝဲ ဟဲက့ၤလီၤလၢသးအိၣ်အံၤဒုဝဲ. ဒီးဖဲလီၤဒုဒီး မ့မ့ၢ်လၢ မိၤဆိဖးမီၤက့ၤန့ၣ်ဒုဒီး အဝဲဒုကနၣ်ဝဲလီၤ တၢ်တမံၤဒံးဒီး မ့မ့ၢ်တကိးခွါခံဂၤန့ၣ်ဒု မံဃဲဃဲနီၤ. မိၤဆိဖးမီၤက့ၤန့ၣ်ဒုတကနၣ်ဘၣ်, တတဲဃုာ်ဘၣ်. တဘျီန့ၣ်ဒီး ဖဲလီၤဒုဒီး အဝဲတဲဝဲဒၣ်န့ၣ် တဲဒၣ် တဲဒၣ်သုဟဲလၢပှၢ်တပှၢ်အပူၤန့ၣ်ဒု သုလိၣ်ဘၣ်လီၤကီမနုၤလဲၣ်နီၤ. အဃိန့ၣ်ဒု ဟဲက့ၤလီၤလၢအံၤတဲ ပကတဲပီၣ်တဲသကိးဒုဝဲ. ပှၤအဝဲဆီၣ်ဝဲန့ၢ်တံၢ်လီၤနၤ. ပှၤဖဲလီၤဒုဒီး မိၤဆိဖးမီၤက့ၤဒု ကနၣ်ကနၣ်ယံာ်ယံာ်ဒု တၢ်ဒုတပံၣ်လီၤဘၣ်နၤ. တၢ်တဒုဒု တကၠိၣ်ကၠိၣ်ဟဲ ကၠိၣ်ကၠိၣ်ဟဲဒု ယကဘၣ်ခးအီၤတထံၣ်လီၤနၤ. တဘျီဒုဒီး အဝဲဒု တနုာ်လီၤကျိချံလီၤဒီး အဝဲခးလီၤဒီးဝဲဖဲန့ၣ်တပျၢ်နၤ. ခးလီၤဒီးဝဲဖဲန့ၣ်တထံၣ်လီၤဒု တဘျီန့ၣ်ဒီး တၢ်န့ၣ်ဒု တၢ်နါလံနီၤ. တၢ်နါအဃိန့ၣ်ဒု ဘၣ်ဒီးပှၤခးသနာ်က့ အဝဲတသံဘၣ်. ဒီးအဝဲဒု ဒ်သိးအဝီထီၣ်က့ၤဝဲဒၣ် အတၢ်မံၤလၤတဒုန့ၣ်အသိး တၢ်ကလုၢ်သီၣ်တၢ်ဟုဟုဟုဘၣ်န့ၣ် တဘျီဒုဒီး အတၢ်မံၤလၤတဒုန့ၣ် ပိာ်ထီၣ်ဒီးကျဲလၢလၢ်ဟီန့ၣ် ပိာ်လီၤဒီးဝဲဒၣ်န့ၣ်သုနီၤ. တုၤမ့ၢ်လၢပိာ်လီၤဒုဒီး ဖဲလီၤဒုဒီး အဝဲဒု ကွၢ်လီၤဝဲဒၣ်ဒ်သိးအလီၢ်ခံန့ၣ်သုနီၤ. ကွၢ်လီၤအလီၢ်ခံလီၤဒု မ့မ့ၢ်လၢမိၤဆိဖးမီၤက့ၤအဖဲန့ၣ်ဆၢကတီၢ်ဘၣ်ဒီး လၢအဝဲလ့ကၠိဝဲဒၣ်ဃဲဒီးယလီၤနၤ. ဝၤမိၣ်ဆိဖးမီၤက့ၤလ့ကၠိဝဲတဘျီဒုဒီး ဖဲလီၤဒုဒီးဘၣ်လၢတၢ်တဒုန့ၣ်အီၤဒု အဝဲကွၢ်အီၤဒၣ်ယဲဒီး ဖဲန့ၣ်ဆၢကတီၢ်န့ၣ်ဒုဒီး မိၣ်ဆိဖးမီၤက့ၤန့ၣ်ဒု အဝဲတဲဝဲဒၣ်န့ၣ်သုနီၤ ထံၣ်ဝဲဒၣ်လၢ တၢ်တဒုန့ၣ်တလီၤဃာ်လၢပှၤကူပှၤကညီဘၣ်နီၤ လီၤဃာ်မးတၢ်ဝံတၢ်နါလၢအအၢအသီတဒုလီၤ. ဒီးမဲာ်သၣ်ချံပူၤန့ၣ် အိၣ်မးဂီၤကၠီကနၤကဲလံကနၤနီၤ ဒီးတလီၤဃာ်မးလၢပှၤကညီလၢၤဘၣ်နီၤ လီၤဃာ်မးလၢတၢ်နါလၢကလူၤအီၣ်ပှၤညီတဒုလီၤနၤ. ဒီးဖဲလီၤဒုဒီးအဝဲဒု တုၤမ့ၢ်လၢ အဝဲလ့ကၠိထွဲလီၤဒု ထံၣ်ဝဲဒ်န့ၣ်လီၤဒု ကခးဝဲဒီး သနာ်က့တခီဒုဒီး ဖဲလီၤဒု ဒ်သိးအတၢ်န့ၣ်ဒု တၢ်တဒုန့ၣ်ဒု လဲၤအီၤဒီးကၠီၤစုယံာ်ထီၣ်လံနီၤ ကၠီၤစုယံာ်လီၤဒုဒီး အတၢ်န့ၣ်မ့ၢ်ခးကၠိဝဲသနာ်က့ဒု တမ့ၢ်လၢအဘၣ်ယဲဘၣ် ဆိကမိၣ်ဝဲ တခးကၠိလီၤဝဲယဲဘၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲအိၣ်ဒီးဝဲဒၣ်န့ၣ် အိၣ်အိၣ်အိၣ်လီၤဒုဒီး ဖဲလီၤဒု တုၤညီဝဲဒၣ်လၢမုၢ်ဝါထီၣ် ဒ်သိးဝဲဟးဝးထံၣ်လီၤခီၣ်ထံးတၢ်ကပီၤထီၣ်သူလ့သူလ့ဆၢကတီၢ်န့ၣ်သုနီၤ ဟဲလီၤကဒါက့ၤဝဲဒၣ်လၢဖုသးပှၢ်တဂၤန့ၣ် ဖဲန့ၣ်ဆၢကတီၢ်လီၤဒု ဟဲလီၤဝဲဒၣ်လၢဖုသးပှၢ်တဂၤန့ၣ်ဒု ဖုသးပှၢ်တဂၤန့ၣ် ဟဲလီၤမၠါလီၤဘီနီၣ်ထီၣ်တဘိန့ၣ် ကကိးကကိးနၤ ဟဲလီၤယီၢ်ဝဲဒၣ်သ့ၣ်လၣ်ဝါဒ့န့ၣ် တၢ်သီၣ်မးပြးပြးန့ၣ် မိၣ်ဆိဖးမီၤက့ၤန့ၣ် လဲၤကွၢ်လီၤဝဲဒၣ်န့ၣ် တၢ်ဖဲန့ၣ်ဆၢကတီၢ်ဒု ဒ်သိးတၢ်ကပီၤသူလ့သူလ့ထီၣ်လံသု တၢ်ကပီၤထီၣ်တကဲးကဲးလံ သနာ်က့တခီဒု ကပီၤတဂ့ၤတကဲးဘၣ်. ဒီးဖဲလီၤဒုဒီး မိၣ်ဆိဖးမီၤက့ၤလ့ဝဲဒၣ်န့ၣ် လ့လ့လ့လီၤဒု ထံၣ်ဝဲဒၣ်လၢဖုသးပှၢ်တဂၤနၤ ထံၣ်ဝဲဒၣ်လၢဖုသးပှၢ်တဂၤလီၤဒုဒီး ဖဲလီၤဒုဒီး ဖုသးပှၢ်တဂၤန့ၣ် ဟဲလီၤဝဲဒၣ်လီၤဘီနီၣ်ထီၣ်န့ၣ် ကၠိကိး ကၠိကိး ကၠိကိးလီၤဒု တဘျီဒုဒီး အတၢ်ဟဲလီၤဟဲလီၤဟဲတုၤဒီးဝဲဒၣ်ဖဲပှၤသ့ၣ်ထူၣ်ထူၣ်န့ၣ်အခီၣ်ထံးန့ၣ်နၤ ဟဲလီၤတဘျီဒုဒီး အဝဲ ဒ်သိး အသ့ၣ်ညါဝဲအသိး ပှၤအိၣ်တၢ်လီၢ်တၢ်ကျဲဖဲန့ၣ်ဒု တဘျီန့ၣ် ဟဲတုၤလၢမိၣ်ဆိဖးမီၤက့ၤသ့ၣ်ထူၣ်ဖဲလီၤလီၤဒု အဝဲဃုကွၢ်ဝ့ၤကွၢ်ဝီၤဒၣ်လီၤဒု တၢ်ကပီၤထီၣ်ဒီးသူလ့သူလ့လီၤဒု ပှၤကွၢ်လီၤဖျါယဲမးနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒု ကိးထီၣ်ဝဲဒၣ်န့ၣ်နီၤ လၢကလုၢ်န့ၣ် ဝ့ၢ်ဖုလံၤ ဝ့ၢ်ဖုလံၤ ဒီးဘၣ်မနုၤအဃိသုလဲၤထီၣ်အိၣ်လၢသ့ၣ်ခံလဲၣ် တဲဝဲ ဟဲက့ၤလီၤအိၣ်လၢသ့ၣ်ခီၣ်ထံးဒီးဖုအံၤမး. ပှၤဖဲလီၤဒုဒီး မ့မ့ၢ်လၢမိၣ်ဆိဖးမီၤက့ၤန့ၣ် တကနၣ်ဃုာ်တဲဃုာ်က့ဘၣ်. ဒီးအိၣ်ဒီးတကၠိၢ်လီၤဖုသးပှၢ်န့ၣ်ဒီး အဝဲတဲထီၣ်ဝဲဒၣ် ဖုလံၤဧၢ တဲဝဲ သုဟဲမၤမနုၤဖဲဖဲအံၤလဲၣ်နီၤ. တၢ်လၢတၢ်လီၢ်ဖဲဖဲန့ၣ် မ့ၢ်တၢ်လီၢ်လၢအဆူၣ်အကိၤလီၤ တဲဝဲ. ဒီးသုကထံၣ်ဒီးသးလံၤဖိတဂၤန့ၣ်ဒု သုမ့ၢ်ထံၣ်န့ၣ်ဒု အဝဲကမၤကီမၤခဲမၤအၢဘၣ်မၤသီဘၣ်ဖုးသုလီၤ. အဃိန့ၣ်တခီဒီး က့ၤလၢအဆိအချ့မး တဲဖုလံၤ. ဖုဒု တအၢထဲထဲန့ၣ်ညါဘၣ်နီၤ. ဖုဒုဒီးမၤတၢ်လၢအဂ့ၤအဝါလီၤ. သနာ်က့တခီမ့မ့ၢ်လၢဖုလံၤခွါန့ၣ်ဒုဒီး မ့ၢ်ပှၤလၢအအၢသီတဂၤလီၤ. အဝဲထံၣ်ပှၤကူပှၤကညီတန့ၢ်ဘၣ်. မ့ၢ်ထံၣ်ပှၤကူပှၤကညီန့ၣ်ဒုဒီး အဝဲမၤသံဝဲဒၣ်ကိးဂၤဒဲးလီၤ. အဃိန့ၣ်ဖုလံၤဧၢ မုၢ်မ့ၢ်ဝါန့ၣ်ဒု က့ၤလၢအဆိအချ့ ခဲကဒုဒီး ဖုလံၤလၢအအၢသီတဂၤန့ၣ်ဒု မ့ၢ်ထံၣ်ဘၣ်ဖုးန့ၣ်သုဒု ကမၤအၢမၤသီဘၣ်ဖုးသုနီၤ, ကမၤသံမၤပှၢ်ဘၣ်ဖုးသု အဃိန့ၣ်တခီဒုဒီး က့ၤဆိက့ၤဖုလံၤဧၢ. တဘျီဒီး ဖဲလီၤဒုဒီး အဝဲတဲဝဲဒၣ်ဒ်န့ၣ်လီၤနီၤ. တဲဝဲဒၣ်ဝံၤတဘျီဒီး ဖဲလီၤဒုဒီး မ့မ့ၢ်လၢမိၣ်ဆိဖးမီၤက့ၤတခီဒီး အဝဲဒု အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤယဲဒီး အဝဲတဲဒၣ် ဒ်သိးဖုသးပှၢ်တဂၤန့ၣ် အဝဲတဲဒၣ် ဖုဧၢ တဲဝဲ မ့ၢ်ကဲန့ၣ်တခီဒုဒီး နလံၤန့ၣ်ဒု အအိၣ်ဖဲလဲၣ်နီၤ. ဒီးဖဲန့ၣ်တဘျီဒုဒီး ဖုသးပှၢ်န့ၣ်ဒုဒီး အတၢ်တဲဝဲအီၤန့ၣ် တၢ်လၢယလံၤန့ၣ်ဒုဒီး အဝဲအိၣ်ဝဲဖဲပှၢ်တပှၢ်အပူၤလီၤ. ပှၢ်တပှၢ်အပူၤန့ၣ်ဒုဒီး ယလံၤဒုဒီး အဝဲမ့ၢ်ပှၤလၢအဒိၣ်စိလီၤ. အဃိန့ၣ်ဒုဒီး ယၤမးဒုတဘျီတခီၣ်န့ၣ် ယဘၣ်ပျံၤအီၤဒၣ်နီၤ. အဃိန့ၣ်ဒုဒီး အဝဲဒုမ့ၢ်ထံၣ်သုန့ၣ်ဒုဒီး တပာ်မူသုဘၣ်. အဃိန့ၣ် က့ၤက့ၤလၢအဆိအချ့န့ၣ် တဘျီန့ၣ်ဒီး အဝဲတဲဒၣ်မိၣ်ဆိဖးမီၤက့ၤန့ၣ်ဒ်န့ၣ်လီၤနီၤ. ဒီးတကးဒံးဘၣ်န့ၣ်ဒုဒီး မိၣ်ဆိဖးမီၤက့ၤတခီဒီး အတၢ်တဲလီၤက့ၤအီၤန့ၣ် ဖုဧၢ ပက့ၤတသ့ဒံးဘၣ်. ဘၣ်မနုၤအဃိလဲၣ်န့ၣ် ပဟဲတၢ်ဒုဒီး ပဟဲမၤခုၣ်လီၤက့ၤပှၢ်တပှၢ်လီၤ. ဒ်သိးပှၤကူပှၤကညီပှၤဒူသဝီဖဲအဘူးသ့ၣ်တဖၣ်န့ၣ်ဒုဒီး အဝဲသ့ၣ်ဟဲဃုအီၣ်ဃးအီၣ်ဒီး ကဘူၣ်ကကဲထီၣ်က့ၤ ဟဲကျီသ့ၣ်ကျီဝၣ်ဒီး ကဘူၣ်ကကဲထီၣ်က့ၤအဃိန့ၣ်ဒုဒီး ပဟဲမၤခုၣ်လီၤက့ၤအီၤလီၤ တဲဝဲ. သနာ်က့တခီဒီး ပှၢ်တပှၢ်ဒု မ့ၢ်တခုၣ်လီၤဘၣ်တမံၤမံၤန့ၣ်ဒု သးက့ၤတမုာ်ဘၣ်မ့ၢ်နီၤ. သးက့ၤတသ့ဒံးဘၣ်. သးကမၤတုၤလၢအခုၣ်လီၤလီၤ. သနာ်က့နလံၤခွါန့ၣ်ဒုဒီး မ့ၢ်အအိၣ်ဆိးဖဲလဲၣ်. ဒီးသးကတဲအီၤလီၤ နလံၤခွါမ့ၢ်ဝံၤမးန့ၣ်ဒုးဒီး နလံၤခွါမ့ၢ်အဲၣ်လၢပှၤဟဲကျီသ့ကျီဝဲ ဟဲဃုအီၣ်ဃုအီမ့ၢ်ဘူၣ်မးန့ၣ်ဒုး သးမ့ၢ်ဘၣ်က့ၤဒီး သးကက့ၤဒၣ်ဝဲနီၤ. ဖုသးပှၢ်န့ၣ်ဒုး တၢ်ကွၢ်ထီၣ်လီၤဒီး အတၢ်တဲဝဲအီၤန့ၣ်နီၤ, ဖုလံၤသ့ၣ်ဧၢ, တၢ်လၢသးလံၤတဂၤန့ၣ်ဒုးဒီး အဝဲဒုး လၢကဟ့ၣ်ဒုးသုတၢ်မုာ်တၢ်ခုၣ်အဂီၢ်န့ၣ်ဒုး သုတဘၣ်ဆိကမိၣ်ဘၣ်နီၤ. အဝဲဒုးမ့ၢ်ပှၤလၢအအၢအသီတဂၤလီၤ. ဖုတမ့ၢ်ဖုလၢအအၢဘၣ်, ဖုဝဲဒၣ်ဒုး ပှၤဟဲတဂၤအံၤတဂၤန့ၣ်ဒုး ဖုတသီၣ်ဖုတသဲဖုတတဲဝဲသ့ၣ်တၢ်နီတမံၤမံၤဘၣ်. ဘၣ်သးဟဲဃုဟဲဃုလီၤ သနာ်က့မ့မ့ၢ်လၢဖုလံၤတဂၤန့ၣ်ဒုး တညီဘၣ်, ဖုလံၤတဂၤန့ၣ်ဒုး အဝဲမၢမးနီၤ. အဃိန့ၣ်တခီဒုးဒီး လၢနကတဲအိၣ်သကိးတၢ်လီၤဒုးဘၣ်ဒီးတညီဘၣ် တၢ်တဲအီၤ. ဖုတညီဘၣ်ဒုး မ့ၢ်ယဲန့ၣ်ဒုး ယတက့ၤယဘၣ်, ယၤသနာ်က့န့ၣ်ဒုး ယကအိၣ်တုၤလၢသုအိၣ်ဂ့ၤ ဖဲတၢ်လီၢ်သ့ၣ်တဖၣ် သုအိၣ်တဘူၣ် သုအိၣ်တကဲ သုကဘၣ်ဟးစ့ၣ်မှံဟးဖျိးက့ၤဝဲဒၣ်လၢ ပှၤကစၢၢ်လူၢ်အဂုၤအဂၤ ပှၢ်အဂုၤအဂၤ ယမးန့ၣ်ဒုး သုကသ့ၣ်ညါလီၤသုသးလီၤ. ပှၤဖဲလီၤဒုးဒီး မိၤဆိဖးမီၤက့ၤန့ၣ်ဒုးဒီး အဝဲဒုးကလုၢ်ဒိၣ်ထီၣ်လံနၤတဘျီန့ၣ်ဒုး အကလုၢ်ဆူၣ်ထီၣ်လံ. အကလုၢ်ဒိၣ်ထီၣ်ကလုၢ်ဆူၣ်ထီၣ်တကဲးလီၤဒုးဒီး ဖဲလီၤဒုးဒီး မ့မ့ၢ်လၢ ဖုသးပှၢ်န့ၣ်ဒုးဒီး အဝဲသ့ၣ်ညါဝဲဒၣ်က့ၤ တၢ်တဂၤဒုး ဘၣ်သ့ၣ်ဒုး တမ့ၢ်ပှၤကလီကလးဘၣ်, ကဘၣ်သ့ၣ်န့ၣ် ကဘၣ်မ့ၢ်ဝဲဒၣ်မိၤဆိလၢအဖျဲးတဂၤယလီၤ. အဃိန့ၣ်ဒုး ဖဲလီၤဒုးဒီး အဝဲဒုး တတဲအါတဲကါယဘၣ်, အိၣ်ကနၣ်လၢဝဲဒၣ်တကၠိၢ်ဖိန့ၣ် ဖုသးပှၢ်န့ၣ် အိၣ်ကနၣ်လီၤဒုးဒီး တၢ်န့ၣ်ဒုး အိၣ်လၢဝဲတရံးဖိလီၤဒုး တဘျီဒုးဒီး ဖဲလီၤဒုး အဝဲတဲဝဲဒၣ်န့ၣ်နီၤ, ဖုလံၤဧၢတဲ, မ့ၢ်ကဲန့ၣ်တခီဒုးဒီး နမ့ၢ်ထံၣ်သးလံၤန့ၣ်ဒုးဒီး နကတဲဝဲလၢသးလံၤတထံၣ်နီၤ, မ့ၢ်သးလံၤဒုးကတဲနၤဒ်လဲၣ်န့ၣ်, သနာ်က့ဒုး မ့မ့ၢ်ဖုဒုး ဖုဒုး ဒ်သိးဖုတအၢတသီထဲထဲန့ၣ်ညါဘၣ်မးနီၤ, ဖုဒုးအဲၣ်ပှၤကိးဂၤဒဲးလီၤ. အဃိန့ၣ်ဒုး ဖုဟဲဝဲဒုး ဖုလီၢ်ကီလၢသုကအိၣ်ဒီးတၢ်မုာ်တၢ်ခုၣ်အဃိန့ၣ်ဒုးဒီး ဖုဟဲတဲနၤလီၤနီၤ. အဃိန့ၣ် ဖုတဲနၤမ့ၢ်တန့ၢ်ဘၣ်တခီဒုးဒီး ခိးထံၣ်ဒီး ဖုလံၤဧါ, တဘျီဒုးဒီး ဖဲလီၤဒုးဒီး အဝဲဃၣ်ဝဲဒၣ်အခိၣ်န့ၣ် ဖုသးပှၢ်တဂၤညါက့ၤဘၣ်ဒီးဒုး အသးကဂ့ၤက့ၤနီၤ ပှၢ်ကစၢ်တဂၤဒုး တဘျီဒုး အဝဲဃၣ်ကဒါခိၣ်လီၤဒီး အဝဲက့ၤထီၣ်ကဒါက့ၤဝဲဒၣ်လၢအဝဲဟဲလီၤကျဲလီၢ်လီၢ်တဘိန့ၣ်, က့ၤထီၣ်ဒီးဝဲဒၣ်တီကျဲ တီကျဲဒီးနီၣ်က့ၤန့ၣ်သုနီၤ, ဒီးနီၣ်ထီၣ်ဘိန့ၣ်, တဘျီဒုးဒီး က့ၤက့ၤက့ၤပှၢ်တၢ်တဂၤန့ၣ်ဒုး မ့မ့ၢ်မိၤဆိဖးမီၤက့ၤန့ၣ်ဒုး အဝဲလ့ကၠိဝဲဒၣ်က့လီၤနၤ. အဝဲလ့ကၠိလီၤဒုးဒီး ဖဲလီၤဒုးဒီး ဖုသးပှၢ်န့ၣ်ဒုး အတၢ်က့ၤထီၣ်န့ၣ် တီကျဲ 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 က့ၤက့ၤက့ၤလီၤဒုး တုၤဝဲဖဲဝါခိၣ်ဖးဒိၣ်တထူၣ်န့ၣ် အပာ်လီၤဒုးဒီး ဖဲလီၤဖုသးပှၢ်န့ၣ် အတၢ်လီၤမၢ်ညီန့ၣ်က့လီၤ. တုၤမ့ၢ်လၢအတၢ်လီၤမၢ်လီၤတရံးဖိန့ၣ်ဒုး အတၢ်န့ၣ်မုၢ်ဝါထီၣ်ညီ ဒ်သိးကွၢ်လီၤခီၣ်ထံးဖျါလံနီၤ. ဒီးတုၤမ့ၢ်လၢကွၢ်လီၤခီၣ်ထံးဖျါလီၤဒုးဒီး ဖဲလီၤဒုးဒီး အဝဲအိၣ်ဒီးဝဲဒၣ်န့ၣ် မုၢ်ဝါထီၣ်ဝဲဒၣ်န့ၣ်, တုၤမ့ၢ်လၢမုၢ်ဝါထီၣ်တဘျီဒီး အဝဲဒုး တကိးခံဂၤန့ၣ် ဂဲၤထၢၣ်ဝဲဒၣ်က့လံနီၤ. တကိးခံဂၤန့ၣ် ဂဲၤထၢၣ်တဘျီဒီး ဖဲလီၤဒုးဒီး အဝဲဒုး တဲဝဲဒၣ် မိၤဆိဖးမီၤက့ၤန့ၣ် တဲဒၣ်မိၤဆိ ဒီးဒီတနၤကျၢၤ နတမံနီတစဲးစဲးဘၣ်တဲဝဲ, တဲ နတၢ်ဒုးနကိးမံန့ၢ်ရၤလံတဲဝဲ, အံၤဒုးပကက့ၤလီၤဖီတ့ၢ်အီၣ်ဒီးယၤတဲဝဲ. ဒီးဖဲလီၤဒုးဒီး အဝဲသ့ၣ်သၢအပီသးခံလီၤဒီးက့ၤလီၤဒီးဝဲဒၣ်န့ၣ် က့ၤကဘျီဒုးဒီး ဖဲလီၤဒုးဒီး တၢ်ထံတအိၣ်ဒီး ထံတအိၣ်ဘၣ်လီၤဒုးဒီး အဝဲကျီန့ၢ်ဝဲဒၣ်ဝၣ်ပီၤဂၤကုၤဂၤကုၤလီၤဒုးဒီး အဝဲလဲၤဒ့ၣ်အီၣ်ဒီးဝဲဒၣ်ထံဖဲ ထံကျိဖိတဘိန့ၣ်အပူၤန့ၣ်နီၤ, လဲၤဒ့ၣ်အီၣ်ဒီးဝဲဒၣ်ထံဝံၤလီၤဒုး ဟဲက့ၤဖီတ့ၢ်အီၣ်အီၣ်ဝံၤအီၣ်ဝံၤလီၤဒုး ကၠီထီၣ်ပာ်က့ၤဒီးဝဲဒၣ် တၢ်လၢအလီၢ်အကျဲလံနီၤ. သနာ်က့တခီဒုးဒီး အဝဲဒုးတဟးလီၤဝဲဒၣ်လၢသ့ၣ်အဂုၤအဂၤယဘၣ်, အိၣ်ဂၢၢ်ဝဲဒၣ်ဖဲသ့ၣ်တထူၣ်န့ၣ် ခိၣ်ယလီၤနၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲဒုးအိၣ်ဝဲဒၣ်တနံၤန့ၣ်နီၤ, မ့မ့ၢ်မုၢ်ဆါခီဒုး မိၤဆိဖးမီၤက့ၤမံမးတဘျဲးတဘျဲးလီၤ. မ့မ့ၢ်မုၢ်နၤတခီဒုး အဝဲကိးမံဝဲဒၣ်အါတစဲးနီၤ. ဒီးဖဲလီၤဒုး အဝဲသ့ၣ်ဒီသကိးသၢဂၤန့ၣ်ဒုး တုၤမ့ၢ်လၢအီၣ်မ့ၤအီထံ ကၠီထီၣ်က့ၤအတၢ်ဖိတၢ်လံၤဝံၤလီၤဒုး အိၣ်ဘှံးအိၣ်သါလီၤဒုး အိၣ်ဘှံးအိၣ်သါလၢသ့ၣ်ခံလီၤ. တအိၣ်ဘှံးအိၣ်သါလၢသ့ၣ်ထူၣ်ခီၣ်ထံးဘၣ်နီၤ. တၢ်သ့ၣ်ညါဝဲဒီး ဒ်သိးပှၢ်တပှၢ်ဒုး ပှၢ်လၢအသီဃိန့ၣ်ဒုး ဘၣ်သ့ၣ်သ့ၣ်န့ၣ်ဒုးဒီး အဝဲမ့ၢ်အိၣ်ဘှံးအိၣ်သါလၢ သ့ၣ်ထူၣ်ခီၣ်ထံးယံာ်ယံာ်ယီၤယီၤဒုးဒီး ဘၣ်ယိၣ်ဒီးဝဲဒၣ်လၢတချုးထၢၣ်သးဆၢကတီၢ်န့ၣ်ဒုးဒီး တၢ်ကဟဲဝး တၢ်ကဟဲဖျိး တၢ်ကဟဲဝးန့ၣ်သုနီၤ. အဝဲန့ၣ်ဒုးအိၣ်ဝဲဒၣ်လီၤတၢ်ပလီၢ်ပဒီထီဘိယလီၤနၤ. ဒီးအဝဲသ့ၣ်န့ၣ်ဒုး က့ၤထီၣ်အိၣ်ဒီးဝဲဒၣ်လၢသ့ၣ်ခံန့ၣ်နီၤ. အိၣ်ဒီးဝဲဒၣ်လၢသ့ၣ်ခံလီၤ အတၢ်န့ၣ် အိၣ် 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 အိၣ်လီၤဒုး အတၢ်န့ၣ်မုၢ်လီၤဘၣ်ဒီးန့ၣ်ယလီၤနၤ. မုၢ်လီၤဘၣ်တဘျီဒုး ဖဲလီၤဒုးဒီး အတၢ်န့ၣ်ဒုး တၢ်တဲအပိၢ်န့ၣ်ဒုး ပှၢ် အဝဲဒုး သ့ၣ်သၢဂၤန့ၣ် လဲၤဝဲဒၣ်စးလၢလဲၤလၢအပှၢ်အိၣ်န့ၣ်ဘၣ်ဒီးဒုး ကဟးအီလုၢ်က့ၤထံလုၢ်အံၤနံၤပူၤနၤပူၤလီၤ. ဘၣ်မနုၤအဃိလဲၣ်န့ၣ်ဒုးဒီး ဘၣ်ဒီးတအီလုၢ်ထံအီလုၢ်နိကြီကြီအံၤဘၣ်. အဝဲဟးအိၣ်ဝဲဒၣ်လၢပှၢ်န့ၣ် ဒီးအိၣ်အိၣ်အိၣ်ဒီးဖဲလီၤဒုး တၢ်တနံၤန့ၣ်ဒုး မုၢ်ဟါလီၤလံနီၤ. တုၤမ့ၢ်လၢမုၢ်ဟါလီၤဒုး ဖဲလီၤဒုး အမိၢ်ဆိဖါမီၢ်က့ၤန့ၣ် အိၣ်ခိးဝဲဒၣ်ပံတိကနၤယလီၤနီၤ. တုၤမ့ၢ်လၢအိၣ်ခိးတၢ်ပံတိနၤလီၤဒုး တဘျီန့ၣ် အမိၢ်ဆိဖါမီၢ်က့ၤဒုး ပာ်လီၤသးလံ. တၢ်တဘျီညါ တၢ်တဟါညါဒုး အဝဲဒုး မ့ၢ်ထံၣ်ပှၤဟဲတဂၤတဂၤဒုး ကခးကိးဂၤဒဲးလီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး ဖဲလီၤဒုး တုၤမ့ၢ်လၢအဝဲဆိကမိၣ်တိာ်ပာ်ဝဲဝံၤလီၤဒုး တၢ်တဲအပိၢ်န့ၣ်တခီဒုး ဘၣ်ဒီးမိၢ်ဆိဖါမီၢ်က့ၤန့ၣ်ဒုးဒီး တၢ်အဝဲကျၢၤဝဲတၢ်အူတၢ်ပီယလီၤအကျိၤအကျဲန့ၣ် ပှၤအဝဲအူလီၤဘၣ်ဒၣ်ကျိချံန့ၣ် တၢ်အူတၢ်ပီန့ၣ်သၢဖျၢၣ်နီၤ. အကျိချံန့ၣ်အူလီၤပာ်သၢဖျၢၣ်န့ၣ်ဒုး ပာ်လီၤဆီဝဲဒီး ကျိချံသၢဖျၢၣ်န့ၣ်ဒုး ပာ်လီၤဃာ်ဝဲဒၣ်လၢအထၢၣ်ကပၤန့ၣ်နီၤ. တၢ်သၢဖျၢၣ်န့ၣ် အကျိချံသၢဖျၢၣ် မ့မ့ၢ်အကျိချံဃၣ်ဃၢၤဒုး အိၣ်ဝဲဒၣ်ဖးညါနီၤ. လဲၤဝံၤဒၣ်အကျိချံဖးညါဒီးတၢ် သနာ်က့တခီဒုး ဖဲလီၤဒုးဒီး အဝဲဒုးအိၣ်ခိးဝဲဒၣ်န့ၣ် အိၣ်ခိးအိၣ်ခိးလီၤဒုး ပှၤ တရ့ဖိလဲၣ်နီၤ. တၢ်ဟဲနံၤသီၣ်မးကးကးကံကံ ကးကးကံကံလၢ အဝဲသ့ၣ်အသ့ၣ်ထူၣ်ခီၣ်ထံးလီၢ်ခံလၢ အကွၢ်အီၤဒၣ်လၢ ဒ်သိးလဲၤဒ့ၣ်အီထံထံကျိဝၢ်လၢအဝဲတကပၤန့ၣ် တၢ်အဝဲသ့ၣ်လဲၤဒ့ၣ်အီထံဒ်သိးထံကျိဝၢ်န့ၣ်တခီဒုးဒီး တၢ်န့ၣ်ဒုး ကၠီၤစုကၠီၤစုက့မး ကၠီၤစုထဲထဲန့ၣ်တယံၤဘၣ်. ဒီးဖဲလီၤဒုးဒီး တၢ်မ့ၢ်သီၣ်မ့ၢ်သဲသ့ၣ်မနုၤ အဝဲနၢ်ဟူဝဲနီၤ. ဒီးဖဲလီၤဒုး တၢ်ဟဲနံၤသီၣ်မးကးကးကံကံ ကးကးကံကံနီၤ. ပှၤ မ့မ့ၢ်လၢအသကိးခံဂၤန့ၣ်တခီ တမံဒုးဒီး တၢ်ဖဲန့ၣ်ဆၢကတီၢ်ဒုး တမံဒုးဘၣ်လီၤဒုးဒီး အဝဲနၢ်ဟူလီၤဒုး အဝဲတဲမိၢ်ဆိ ကိးခွါ ဝ့ၢ် မတၤဒုးနံၤသီၣ်ဒီးတခါန့ၣ်လဲၣ်နီၤ. မိၢ်ဆိတခီဒုး အတၢ်တဲဝဲအီၤန့ၣ် သီၣ်တဂ့ၤ သဲတဂ့ၤ ကနၣ်အိၣ်ဃဲ တဘျီဒုးဒီး အဝဲကနၣ်ဒီးဝဲဒၣ်န့ၣ် ကနၣ်ကနၣ်ကနၣ်လီၤဒုးဒီး တကၠိၢ်ဖိလီၤဒုးဒီး တၢ်ဟဲ ဒ်သိးဟဲဒ့ယံာ်ဒ့ဘိအီၤမးနီၤ. ဟဲဒ့ယံာ်ဒ့ဘိအီၤလီၤဒုးဒီး တၢ်န့ၣ်ဟဲတုၤညီဝဲဒၣ်လၢဒ်သိး ဝၣ်ခိၣ်ဆၢၣ်ဝၣ်ဖးဒိၣ်တထူၣ်န့ၣ်အကပၤန့ၣ်အသိး ပှၤတၢ်ဃီသီၣ်ထံၣ် မ့ၢ်မ့ၢ်န့ၣ် မ့ၢ်န့ၣ် ဃီလဲၤကိးန့ၣ်နီၤ. အတၢ်ဃီသီၣ်ဖဲလီၤဒုးဒီး မိၢ်ဆိဖါမီၢ်က့ၤန့ၣ် လ့ကွၢ်ဝဲယလီၤ. လ့ကွၢ်လၢပှၤနံၤသီၣ်ပှၤ ဒ်သိး ပှၤသူၣ်ဖှံသးဖှံပှၤနံၤသီၣ်ဆၢကတီၢ်န့ၣ်ဒုး အဝဲလ့ကွၢ်က့ၤ သနာ်က့တထံၣ်ဝဲတၢ်နီတမံၤမံၤဧါ. နၢ်ဟူဝဲတၢ်ကလုၢ်သီၣ်လီၤ. တုၤဒၣ်လဲာ်လၢပှၤဃီသီၣ်ဒီးတဘျီဒုးဒီး ဖဲလီၤဒုးလ့ကွၢ်ဒီးဝဲဒၣ်န့ၣ် အတၢ်ဃီသီၣ်လိၤဖဲန့ၣ်ဒီး သနာ်က့တခီဒုးဒီး လ့ကွၢ်တထံၣ်လီၤယဘၣ်နီၤ. မ့ၢ်လၢတထံၣ်ဘၣ်တဘျီဃီလီၤဒုးဒီး ဖဲလီၤဒုး မိၢ်ဆိဖါမီၢ်က့ၤန့ၣ် ဟံးထီၣ်ဝဲဒၣ်အကျိန့ၣ် ခးကၠိလီၤဝဲဒၣ်ဖဲန့ၣ်နီၤ. ခးကၠိလီၤဒုးဒီး တၢ်န့ၣ်ဒုး တၢ်ဃီၣ်န့ၣ်ဒုး ပတုာ်ယ့ၢ်လီၤနီၤ. ပတုာ်သနာ်က့န့ၣ်ခီဒုးဒီး ဖဲလီၤဒုး အတၢ်န့ၣ်ဒုး အိၣ်ဒီးဝဲဒၣ်လၢသ့ၣ်လၢအဝဲတထူၣ်န့ၣ် သ့ၣ်ဖးဒိၣ်လၢအဝဲတထူၣ်န့ၣ် အကပၤန့ၣ် ပှၤကအုသီၣ်ဒီးတဂၤဒုးန့ၣ် လဲၤကိးန့ၣ်နီၤ. ကအုဒ်သိးတၢ်ဆူးတၢ်ဆါအီၣ်ဒိၣ်ဒိၣ်မုၢ်မုၢ်န့ၣ် ကအုသီၣ်မးလဲၤလိၤန့ၣ်နီၤ. ပှၤဖဲလီၤဒုး အမိၢ်ဆိဖါမီၢ်က့ၤန့ၣ်ဒုး လ့ကၠိဝဲဒၣ်န့ၣ် ဃုလ့ကွၢ် ဃုလ့ကွၢ် တထံၣ်ဒီးတၢ်နီတမံၤမံၤဒီးက့ဘၣ်နၤ လီၤကမၢလီၤကမၣ်လီၤ. ပှၤဖဲလီၤဒုး အမိၢ်ဆိဖါမီၢ်က့ၤန့ၣ် ဟးလ့ဟးလ့ဟးလ့လီၤဒုး တထံၣ်တထံၣ်လီၤဒုး အဝဲပ့ၤဝဲဒၣ် အမ့ၣ်အူန့ၣ် ပ့ၤက့ၤမ့ၣ်အူတရ့ဖိလီၤဒုး လၢပှၢ်တပှၢ်န့ၣ်ပူၤန့ၣ် ဒ်သိး မူခိၣ်စူၤလိာ်ကလံၤဟဲလိာ်လိာ်သီၣ်မညါန့ၣ် ဒ်သိး မူခိၣ်ဟဲစူၤလီၤသီၣ်မး ဃီဃီဃီန့ၣ် သနာ်က့တခီလၢအဝဲသ့ၣ်အိၣ်န့ၣ် လီၤဃာ်ဒ်သိးတတုၤဘၣ်လီၤနီၤ. သနာ်က့အဝဲသ့ၣ်နၢ်ဟူဒၣ်ဒ်သိးမူခိၣ်စူၤကလံၤဟဲလၢကစၢၢ်ဒီခိၣ်န့ၣ် သီၣ်မးဟီဟီနီၤ. သနာ်က့ခီဒီးဖဲလီၤဒုးဒီး အဝဲသ့ၣ်သၢဂၤတဲ အၢ မူခိၣ်စူၤလံနီၤ, မိၢ်ဆိ ဘၣ်မၤယါလဲၣ်. မိၢ်ဆိတခီဒီး အဝဲတဲဝဲဒၣ်န့ၣ် တလိၣ်ဘၣ်နီၤ, မူခိၣ်စူၤဒီး ပအိၣ်လၢမူခိၣ်စူၤကျါယါနီၤ. ဒီးဖဲလီၤဒုးဒီး မိၢ်ဆိသနာ်က့တခီဒုးဒီး အဝဲဆ့ၣ်နီၤဝဲဒၣ်ယါလီၤနီၤ. သနာ်က့တခီဒီး အဝဲသ့ၣ်နၢ်ဟူဝဲဒၣ်န့ၣ် လၢကစၢၢ်ဒီခိၣ်န့ၣ်ဒုး တၢ်စူၤလီၤသီၣ်မးဟီဟီန့ၣ်နီၤ. မ့ၢ်ကလံၤတကျါန့ၣ်ဒုး အတၢ်ဟဲမညါန့ၣ် ဟဲဟဲဟဲဘၣ် ဒ်သိးလၢ အဝဲသ့ၣ်အိၣ်ဝဲဒၣ်သ့ၣ်တထူၣ်န့ၣ် ကလံၤဟဲပၣ်ဃုာ် အဝဲဃိးထီၣ်တက့ၢ်နၤဧၢ, ဃိးထီၣ်တက့ၢ်လီၤဒုးဒီး ဃိးထီၣ်တဆူၣ်က့ဘၣ်နီၤ. သနာ်က့အဝဲသ့ၣ်နၢ်ဟူဒၣ်န့ၣ် ကလံၤဟးတဲာ်တပျုၢ်တဲာ်တပျၢ်ဝဲဒၣ် တၢ်န့ၣ်သီၣ်မးဖူဖးဖူဖးန့ၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢ မိၢ်ဆိဖးမီၢ်က့ၤတခီဒီး အဝဲဒုးသ့ၣ်ညါဝဲဒၣ်လံ, ဘၣ်သ့ၣ်သ့ၣ်န့ၣ်ဒုးဒီး တၢ်ကဟဲစါကွၢ်သ့ၣ်လီၤမၢ်နီၤ. ဒီးဖဲလီၤမ့မ့ၢ်သကိးခံဂၤန့ၣ်တခီဒီး အဝဲတဲဒၣ်မိၢ်ဆိဖးမီၢ်က့ၤန့ၣ် တဲဒၣ်ဒီးဒိၣ်ဖုတဲဝဲ, မိၢ်ဆိဧၢ, ဒီးကကလဲၣ်တဲဝဲ, တၢ်ဒုးကလံၤဟဲမ့ၢ်ဆူၣ်ဒီး ခုဂၤသ့ၣ်ကကၢ်ဒိးကၢ်ဒိးဘၣ်ပှၤဒီး, မိၢ်ဆိဖးမီၢ်က့ၤန့ၣ် အတၢ်တဲဝဲအီၤန့ၣ်နီၤ, တလိၣ်သူၣ်ပျံၤသးပျံၤတၢ်ဘၣ်, ယအိၣ်ဒံးဒီးတဂၤညါ, အဃိန့ၣ်တခီဒုးဒီး အိၣ်ကစၢၢ်ကစၢ်တခီ, အဝဲသ့ၣ်အိၣ်ကစၢၢ်ကစၢ်လီၤနီၤ. ပှၢ်ဖဲန့ၣ်ဆၢကတီၢ်န့ၣ်ဒုးဒီး တၢ်န့ၣ်ဒုး တုၤမ့ၢ်လၢအဝဲသ့ၣ်နၢ်ဟူဝဲဒၣ်ကလံၤအီၤဒီး ဟဲသီၣ်ဟူးဟါဟူးဟါဟူးဟါ မူခိၣ်စူၤသီၣ်မးန့ၣ် လၢကစၢၢ်လူခိၣ်န့ၣ်နီၤ. ပှၢ်အဝဲသ့ၣ်အီၤဒုးလၢအအိၣ်န့ၣ်ဒုး မူခိၣ်တဖုၣ်လီၤဝဲဒၣ်နီတတိတိယဘၣ်, လီၤကမၢလီၤကမၣ်ယလီၤတၢ်န့ၣ်ဒုး, ဒီးတကးဒံးဘၣ်န့ၣ်ဒုး ဖဲလီၤဒုးဒီး အတၢ်န့ၣ်ဒုး နၢ်ဟူဝဲလၢကလံၤသီၣ်တဝံၣ် မူခိၣ်စူၤသီၣ်လီၤဒုးဒီး တရ့ဖိလီၤနီၤ. အတၢ်န့ၣ်လီၤမၢ်လီၤယလီၤနီၤ. တုၤမ့ၢ်ဒုးလီၤမၢ်လီၤဘျီဒီး ဖဲလီၤဒုးလၢပှၢ်ပူၤဝးဝးဝ့ၢ်ဝ့ၢ်န့ၣ် အဝဲနၢ်ဟူဝဲဒၣ်ပှၤဟီၣ်သီၣ်ယၢၤသီၣ် ပှၤနံၤသီၣ်မးခံခံခါခါန့ၣ် ဒီးမ့မ့ၢ်လၢသကိးခွါခံဂၤန့ၣ်ဒုးဒီး အဝဲနၢ်ဟူဝဲဒၣ်ဒ်န့ၣ်လီၤဒီး အဝဲသူၣ်ပျံၤသးပျံၤတၢ်န့ၣ် အဝဲတဲဝဲဒၣ်မိၤဆိဖးမီၢ်က့ၤန့ၣ်နီၤ, အါ တဲဒၣ်မိၤဆိဧၢတဲဝဲ, ဒီးမ့ၢ်ပဘၣ်က့ၤဝဲတဲဝဲ, အိၣ်ဘူးဒံးအတၢ်အံၤဒုး ပှၢ်ဖဲလီၤဒီး အမိၤဆိဖးမီၢ်က့ၤတခီဒီး အဝဲထံၣ်ဝဲဒၣ် အသကိးခွါခံဂၤန့ၣ် သူၣ်ယီၣ်သးယီၣ်တဂ့ၤတဲဝဲဒၣ်. ဒီးဖဲလီၤဒုးဒီး မ့မ့ၢ်လၢသကိးခွါခံဂၤန့ၣ်ဒုး အဝဲဒုးသူၣ်ပျံၤသးပျံၤတၢ်ညါ ဘၣ်မနုၤအဃိလဲၣ် တၢ်လၢပှၢ်တဘ့ၣ်န့ၣ်ပူၤဒီး အတၢ်န့ၣ်တၢ်တသီၣ်တၢ်တသဲလီၤဒုးတကးဒံးဘၣ်န့ၣ် တၢ်ခံးယ့ၢ်နီၤ, တၢ်ခံးတၢ်ကညီၢ်အဃိန့ၣ်ဒုး ဖဲလီၤဒုးဒီး ပှၢ်နၢ်ဟူဘၣ်ပှၤကအုၣ်သီၣ် ပှၤဟီၣ်သီၣ် ပှၤယၢၤသီၣ် ပှၤနံၤသီၣ် အတၢ်န့ၣ် ပှဲၤတကုဆးဒးညီဖဲပှၢ်တပှၢ်န့ၣ်ပူၤအဃိန့ၣ်ဒုးဒီး မ့မ့ၢ်လၢအဝဲသ့ၣ်ခံဂၤသၢဂၤန့ၣ်ဒုး လၢသကိးခွါခံဂၤန့ၣ်ဒုး အဝဲဒုးပျံၤတၢ်ဖးန့ၣ်နီၤ. မ့မ့ၢ်လၢ မိၤဆိဖးမီၢ်က့ၤဒုး အဝဲဒုး ပျံၤတၢ်သနာ်က့တခီဒုးဒီး အဝဲပာ်သူၣ်ပာ်သးသ့ဒံးမ့ၢ်နီၤ. တၢ်ဘၣ်မနုၤအဃိလဲၣ်န့ၣ် လၢဒ်သိးပှၢ်ဒိၣ်ယီၤဒုး လၢအဆူၣ်ကိးအဝဲလဲၤပူၤကွံာ်လၢညါလၢညါ ပှၢ်တဂၤန့ၣ်ဟီဒုးဒီး ဒ်သိးအဝဲကတိၢ်နီၣ်တၢ်ဒ်ဟီဒုး ကဆူၣ်ကပှၢ်ထဲထဲဟီဒုးတအိၣ်က့ဘၣ်. ဒီးတၢ်တပှၢ်အံၤဟီဒုးဒီး တၢ်ဟဲမၤအီၤဒီး အမျိုးမျိုးကလုာ်လုာ်လီၤဒုး ဖဲလီၤဒုးဒီး အဝဲပျံၤတၢ်သနာ်က့ဒုး ပာ်ဆူၣ်ဂ့ၤအသးန့ၣ် ပာ်ဆူၣ်သးလီၤဒီး ဖဲလီၤဒုးဒီး အဝဲဒုးလၢအတၢ်အူတၢ်ပီတၢ်သ့တၢ်ဘၣ်အိၣ်လီၤအီၤန့ၣ်သု, တဘျီန့ၣ်ဒီး ဖဲလီၤဒုးဘၣ်ဒီးကရိးထီၣ်ဝဲက့လီၤ. ရိးထီၣ်လီၤဒုးဒီး တၢ်န့ၣ်ဒုးတရ့ဖိလီၤဒုး တၢ်ဟီၣ်တၢ်ယၢၤတၢ်သီၣ်တၢ်သဲလီၤန့ၣ်ဒုး တၢ်လီၤဘှံးလီၤကညီၤကြီခဲလၢာ်ခဲဆ့ အတၢ်တသီၣ်တသဲလီၤမးနီတမံၤမံၤဘၣ်န့ၣ် အိၣ်မးဘှ့ၣ်ယုာ်ကနၤကဒါက့ၤဒ်သိးလၢညါန့ၣ်နီၤ. ပှၢ်ဖဲလီၤဒုးဒီး မ့မ့ၢ်အတကိးခွါခံဂၤန့ၣ်တခီဒုးဒီး အဝဲဒုး ဖူးလီၤက့ၤဝဲသူၣ်နၢပှၢ်သးနၢပှၢ်လီၤဒီး ကသါတဖိထီၣ်က့ၤဝဲတဂၤန့ၣ် ဟုမ့ၢ်ဟုတဂၤ ဟုမ့ၢ်ဟုန့ၣ် ဒီးဖဲလီၤဒုးဒီး အဝဲဒုး ကွၢ်ဝဲဒၣ်မိၤဆိဖးမီၢ်က့ၤန့ၣ် အတဲဒၣ် မိၤဆိတဲ ခဲမုၢ်ဆ့ၣ်ဒုး ပကဘၣ်က့ၤလီၤသုတဲဝဲ, ပှၢ်တက့ၤဘၣ်ဒုး ဘၣ်ဒီးတကဲထီၣ်ဘၣ်တဲဝဲ တၢ်ဒုး ခဲကဒုးဒီး အဝဲကဟဲမၤဖးဒိၣ်ဖးလဲၢ်ပှၤလီၤသုနီၤ. မိၤဆိဖးမီၢ်က့ၤတခီဒီး တၢ်တဲဝဲန့ၣ် သုတလိၣ်ကိၢ်သးဂီၤတဂ့ၤ တၢ်လၢသုမ့ၢ်အိၣ်လီၤသးန့ၣ်ဒုးဒီး ဒ်သိး တၢ်လၢကဟဲတွံၢ်န့ၢ်ဆူၣ်သု တၢ်လၢကဟဲဝၢ်ဖျိးသုန့ၣ် တအိၣ်နီတမံၤမံၤဘၣ်. ပာ်သးမုာ်မုာ် ပာ်သးဂၢၢ်ဂၢၢ်, ဒီးဖဲလီၤဒုးဒီး အဝဲဒုးပာ်သးဂၢၢ်ဂၢၢ်က့လီၤနၤ တဘျီဒုး, ဒီးဖဲလီၤဒုး အဝဲသၢဂၤန့ၣ် အိၣ်ဒီးဝဲတၢ်ပှၢ်န့ၣ် အိၣ်အိၣ်အိၣ်လီၤဒုး တုၤမ့ၢ်လၢတၢ်သီၣ်တၢ်သဲတၢ်ဟီၣ်တၢ်ယၢၤသ့ၣ်တဖၣ်န့ၣ်ဒုး လီၤမၢ်ကွံာ်လၢာ်ကၢလီၤဒုး အိၣ်ဒီးဝဲဒၣ်ဒုး တၢ်န့ၣ်ဒုး မုၢ်ဟါမုၢ်ဘူးထီၣ်ဒီးလၢဒ်သိး ဖးဖီမုၢ်တကွၢ်မုၢ်ဘူး မုၢ်ကဝါထီၣ်ဒီးကပၤလံ တၢ်တဲအပိာ်န့ၣ်လၢ 1 နၣ်ရံၣ် 2 နၣ်ရံၣ်ဆၢကတီၢ်န့ၣ်ဒ်ယလံနၤ ပှၤဟဲလီၤဝဲဒၣ်တဂၤန့ၣ်နီၤ, ဟဲလီၤဝဲဒၣ်တဂၤန့ၣ်ဒုးဒီး အဝဲဒုးဟဲလီၤဒၢးဝဲဒၣ်ဒီး အတၢ်ဖးဒိၣ်တၢ်မံၤလၤဖးဒိၣ်တဒုန့ၣ်ဒီးက့လီၤနၤ, ဟဲလီၤဝဲဒၣ်န့ၣ် ဟဲလီၤယီၢ်ဒီးဝဲဒၣ် ဒ်သိးပှၤဟဲလီၤယီၢ်သ့ၣ်သီၣ်ပြးဝါသီၣ်ပြးန့ၣ်နၤ, ဒီးအတၢ်န့ၣ်ဟဲလီၤ ဟဲလီၤ ဟဲလီၤလီၤဒုး ဖဲလီၤဒုး အမိၤဆိဖးမီၢ်က့ၤလ့ကၠိဒီးဝဲဒၣ်န့ၣ်, တုၤမ့ၢ်လၢအဝဲလ့ကၠိတဘျီဒုးဒီး ဖဲလီၤဒုးဒီး အဝဲထံၣ်ဝဲဒၣ်န့ၣ်နီၤ ထံၣ်ဝဲဒၣ်လၢပှၤတဂၤန့ၣ် အတၢ်ဟဲလီၤန့ၣ်, ဒီးအတၢ်ဟဲလီၤန့ၣ် ဟဲလီၤတီတီဝဲဖဲသ့ၣ်ထူၣ်တထူၣ်န့ၣ် ခီၣ်ထံးဖၢလာ်န့ၣ်က့လီၤနၤ, တဘျီဒုးဒီး ဖဲလီၤဒုးဒီး အဝဲဒုး ကွၢ်ထီၣ်ဝဲဒၣ်ပှၤသၢဂၤန့ၣ်နီၤ, ကွၢ်ထီၣ်ဝဲဒၣ်ပှၤသၢဂၤလီၤဒုး အဝဲကိးဝဲဒၣ်န့ၣ် ဝ့ၢ်ခွါသ့ၣ်ဧၢ တဲဝဲ သုတက့ၤဧါနီၤ, သုတက့ၤဘၣ်ဒုး သုဒွးကဘၣ်လိာ်သးလီၤ တဘျီညါဒုး, ပှၢ်ဖဲလီၤဒုးဒီး မ့မ့ၢ်မိၤဆိဖးမီၢ်က့ၤတခီဒုး အဝဲကွၢ်လီၤလီၤဒုး ဒီးဒွးဘၣ်ဒီးဒွးဘၣ်ယၤ ခွါတဲဝဲ, တက့ၤဒုတက့ၤဘၣ်နီၤ. တဘျီဒုဒီးဖဲလီၤဒုဒီး အဝဲဒုတုၤမ့ၢ်လၢပှၤတဲလီၤကကန့ၣ်တဘျီဒုဒီး အတၢ်န့ၣ်ဒု ဒ်သိးအဝဲဝီထီၣ်ဝဲဒၣ်တၢ်တဒုန့ၣ်နီၤ, ကဝီထီၣ်ဝဲဒၣ်သ့ၣ်ခံဂၤဒီး လဲၤဃီၤလၢပှၤသ့ၣ်ထူၣ်ဖးဒိၣ်တထူၣ်န့ၣ်ခီၣ်ထံးန့ၣ်, လဲၤဃီၤလၢပှၤသ့ၣ်ထူၣ်ဖးဒိၣ်တထူၣ်န့ၣ်ခီၣ်ထံးလီၤဒုဒီး ဖဲလီၤဒုဒီး အဝဲဒု တဲဝဲဒၣ်တၢ်ဖးဒိၣ်တဒုန့ၣ်, တဲဒၣ် အံၤဒုဒီး တၢ်ဖးဒိၣ် တဲဝဲ, တၢ်မံၤလၤဖးဒိၣ်, တဲ ဘျၢလီၤပှီၢ်ဂ့ၤ, တဲလီၤကူၣ်ဂ့ၤသ့ၣ်ထူၣ်ဖးဒိၣ်တထူၣ်အံၤ, ဝဲတုၤမ့ၢ်လၢအကစၢ်ဟ့ၣ်ကလုၢ်လီၤဒု ဖဲလီၤဒုဒီး တၢ်ဖးဒိၣ်တဒုန့ၣ်ဒု အဝဲလဲၤတဲဝဲဒၣ်သ့ၣ်ထူၣ်န့ၣ်သုနီၤ, လဲၤတဲထီၣ်သ့ၣ်ထူၣ်န့ၣ် ဃိးထီၣ်မးယုာ်ဘၣ်န့ၣ်, ဝဲတုၤမ့ၢ်လၢဃိးထီၣ်ယုာ်ဘျီဒု ဖဲလီၤဒုဒီး မ့မ့ၢ်မိၤဆိဖးမိၤက့ၤတခီဒု ဟံးထီၣ်ဝဲဒၣ်ကျိချံလၢ အိၣ်လီၤပာ်ဝဲဒၣ် ခံဖျၢၣ်သၢဖျၢၣ်န့ၣ် ဟံးထီၣ်ဝဲဒၣ်ဆိတဖျၢၣ်နီၤ, ဟံးထီၣ်ဘျီဒု ဖဲလီၤဒုဒီး အဝဲခးလီၤမ့ၢ်ဝဲထံၣ်, တုၤမ့ၢ်လၢခးလီၤလီၤဒု ဖဲလီၤဒုဒီး အတၢ်န့ၣ်ဒု တဘၣ်ဝဲဒၣ် အတၢ်ဖးဒိၣ်တဒုန့ၣ်ဘၣ်နီၤ, အတၢ်မံၤလၤဖးဒိၣ်တဒုန့ၣ်ဘၣ်. သနာ်က့တခီဒီး အဝဲလဲၤဘၣ်ဝဲဒၣ်လၢ ပှၤဒၢးတၢ်ဖိတဂၤန့ၣ်, ပှၤဖဲလီၤဒုဒီး ပှၤဒၢးတၢ်ဖိတဂၤန့ၣ်ဒု ဘၣ်ဒီးဒု တၢ်အဝဲဝံၤထီၣ်နါထီၣ်လံ, အဝဲဘၣ်ဝဲဒၣ်လီၤကျိချံအူဒၣ်လီၤဒု, ပှၤအူပှၤကျိချံကျိချံလီၤဒု ပှၤအူပှၤတၢ်အူတၢ်ပီအဃိန့ၣ်ဒု ဘၣ်ဒီးဘၣ်အီၤလီၤဒု ကိးပသူဝဲဒၣ်န့ၣ်နီၤ, ကိးပသူကိးတူၢ်လီၤဝဲဒၣ်ဖဲပှၢ်တပှၢ်ပူၤန့ၣ်, ဒ်သိးလၢတၢ်ဘၣ်အီၤဆါဒ်သိးမ့ၣ်အူဘၣ်အီၤ မ့ၣ်အူကဲထီၣ်ဘၣ်အီၤန့ၣ်နီၤ, ပှၢ်ဖဲလီၤဒုဒီး အဝဲဟီၣ်သံယၢၤသံန့ၣ်နီၤ, ပှၢ်တဘျီန့ၣ်ဒီး ဖဲလီၤဒု မ့မ့ၢ်အတၢ်တဒုန့ၣ်ဒုဒီး ဒ်သိး အတၢ်ဘျၢထီၣ်က့ၤအီၤန့ၣ်နီၤ, ဒ်သိးအတၢ်လီၤတဲာ် အဝဲလီၤတဲာ်လီၤလၢ ဟီၣ်ခိၣ်လာ် ဟီၣ်ခိၣ်ဒ့လီၤဒု တၢ်တဒုန့ၣ်ဘျၢထီၣ်က့ၤအီၤန့ၣ် ပှၢ်တဘျီန့ၣ်ဒုဒ်သိး အဝဲကိၢ်အူကိၢ်ဖးန့ၣ်သု ကိးပသူမးဝဲဒၣ်ဖဲသ့ၣ်ထူၣ်ခီၣ်ထံးန့ၣ်, တၢ်တဒုန့ၣ်အီၤဒု ဘျၢထီၣ်က့ၤအီၤ ဘျၢဘျၢလီၤဒု အဘျီဒု အတၢ်န့ၣ်ဒုက့ၤထီၣ်တုၤကဒါဒီးလၢ တၢ်ဖးဒိၣ်တဒုန့ၣ် တၢ်မံၤလၤဖးဒိၣ်တဒုန့ၣ် အပျိခိၣ်လီၤဒု တၢ်မံၤလၤဖးဒိၣ်တဒုန့ၣ်ဒုဒီး အဝဲဃၣ်ကဒါခိၣ်န့ၣ် တုၤမ့ၢ်လၢဃၣ်ကဒါခိၣ်ဒီးကက့ၤထီၣ်က့ၤဒီးနီၤ, တဘျီဒုဒီးဖဲလီၤဒု တၢ်တဲတၢ်ပိၢ်န့ၣ်ဒု မ့မ့ၢ်မိၤဆိဖးမိၤက့ၤဒုကမၤဖးဒိၣ်အီၤတဒၣ်, ဖဲန့ၣ်ဘျီဒုဒီး မိၤဆိဖးမိၤက့ၤန့ၣ် ခးထွဲဝဲဒၣ်ခံန့ၣ် လ့ကၠိဝဲဒၣ်စပီလ့ဖးဒိၣ်လီၤ ခးထွဲဝဲဒၣ်န့ၣ်, တုၤမ့ၢ်လၢခးထွဲဝဲတဘျီဒုဒီး ဖဲလီၤဒု အတၢ်ဖးဒိၣ် တၢ်မံၤလၤတဒုန့ၣ် သနာ်က့တခီဒုဒီး ဘၣ်ခီၣ်သၢဒၣ်န့ၣ်, တဘျီဒုဒီး အဝဲလီၤဃ့ဒၣ်ဘၢန့ၣ်နီၤ, တုၤမ့ၢ်လီၤဃ့ဘၢတဘျီဒု ဖဲလီၤဒုဒီး မိၤဆိဖးမိၤက့ၤတခီဒုဒီး အဝဲဒု ကရီလ့ဝဲန့ၣ်, လ့ဝဲဒၣ် လ့လီၤဒုဒီး ဖဲလီၤဒုဒီး အဝဲန့ၣ်ဒ်သိးတၢ်လီၤမၢ်န့ၣ်အလၢာ်ကၠီနီၤ, တုၤမ့ၢ်လၢအတၢ်လီၤမၢ်လၢာ်ကၠီလီၤဒု တထံၣ်လီၤဝဲဘၣ်နၤဧၢ, တထံၣ်ဘၣ်လီၤဒု အဝဲဒုသးတမံဒံးဘၣ်နၤ, သးတမံဘၣ်ကမၣ်တုၤလၢအသံလီၤ, ဒီးအိၣ်ဝဲဒၣ်တရံးဖိန့ၣ်သုနီၤ, အိၣ်ခိးကွၢ်ဒီးဝဲဒၣ်တရံးဖိ အိၣ်ခိးကွၢ်ဒီးဝဲဒၣ်တရံးဖိန့ၣ်ဒု ပှၤ တၢ်တဂၤန့ၣ်ဒု ဒ်သိး အဝဲဟဲလီၤကဒါက့ၤလၢအကစၢ်လီၤနီၤ, ဟဲလီၤလီၤဒုဒီး ဖဲလီၤဒုဒီး အတၢ်န့ၣ်ဒု ဟဲလီၤတုၤဒီးဝဲပှၤသ့ၣ်ကပၤမဲာ်ညါတကဲးန့ၣ် အဝဲတဲဝဲဒၣ်န့ၣ် သုသ့ၣ်ရဲၣ်သုဟဲမၤနၢၤမၤဆါဝဲဒၣ်သးတၢ်ဖိတၢ်လံၤလီၤတဲဝဲ, တဘျီညါဒုဒီး တၢ်ကမၤသုဒ်သိးသုသံလီၤနီၤ, အဝဲကွၢ်ထီၣ်ဝဲဒၣ်ဆူပှၤသၢဂၤန့ၣ်အိၣ်လီၤဒု မ့မ့ၢ်မိၤဆိဖးမိၤက့ၤန့ၣ်ဒု တတဲပိၢ်တတဲအါလီၤဘၣ် တဘျီဒု တတဲပိၢ်တဲအါလီၤဘၣ်ဘျီဒု ဖဲလီၤဒုဒီး ဒ်သိးအဝဲ ကလဲၤထီၣ်ဝဲဒၣ်လၢပှၤသၢဂၤန့ၣ်အိၣ်သၢ, လၢကလဲၤထီၣ်ဝဲဒီး ဖဲလီၤဒုဒီး မိၤဆိဖးမိၤက့ၤန့ၣ်ဒုကွၢ် ပှၤတဂၤဒုတဲဒၣ်ဒ်သိးပှၤကညီလီၤ, ဟဲထီၣ်ဒုဒီး အတၢ်န့ၣ်ဒု ပဃးဟီတၢ်ဒု တလီၤဃာ်ပှၤကိးပှၤကညီလီၤဘၣ်နီၤ, ဘၣ်မနုၤအဃိလဲၣ်န့ၣ် အမဲာ်သၣ်ချံအီၤဒီးဆီတလဲယဲလံနီၤ, မဲာ်သၣ်ချံအီၤဒီးဆီတလဲ အစုမ့ၢ်ခီၣ်မ့ၢ်အီၤဒီး အတၢ်ဟဲထီၣ်ဝးတၢ်တဘျီဒီး ဖဲလီၤဒုဒီး အဝဲဟံးထီၣ်ဒီးဝဲဒၣ်လၢအကျိချံလၢအူလီၤပာ်တဖျၢၣ်လီၤဒီး အဝဲခးလီၤဝဲန့ၣ်, တၢ်ဘၣ်မနုၤအဃိလဲၣ်န့ၣ် အဝဲသ့ၣ်ညါဝဲဒၣ်လံ, ပှၤတဂၤဒုတမ့ၢ်ပှၤကိးပှၤကညီလီၤဘၣ်, ကဲထီၣ်က့ၤတၢ်ဝံတၢ်နါလီၤ. အဃိန့ၣ်တဘျီဒီး ဖဲလီၤဒုတုၤမ့ၢ်လၢအခးလီၤအဝဲဝံၤတဘျီဃီလီၤဒုဒီး အတၢ်ကိးပသူထီၣ်ဒ်သိးထွံၣ်အူယူၤန့ၣ် အူယၤန့ၣ်တဘျီဃီန့ၣ်ဒု ဖဲလီၤဒု အတၢ်န့ၣ်လီၤတဲာ်ဝဲသးအီၣ်ဘၢန့ၣ်လီၤ. တုၤမ့ၢ်လၢလီၤတဲာ်ဝဲဒၣ်သီၣ်ဘၢတဘျီဒု တရ့ဖိလီၤယလီၤနၤ, ဘၣ်ဒီးတၢ်မံၤလၤဖးဒိၣ်တဒုန့ၣ် ကဟးဃုအီၤယၤသၢ ဒီးဖဲလီၤဒုဒီး တၢ်မံၤလၤဖးဒိၣ်တဒုန့ၣ် အီၤဒုကဟးဃုက့ၤဟးဃုက့ၤလီၤဒုဒီး အဝဲဒု တထံၣ်လီၤဝဲဘၣ်န့ၣ်အသၢနီၤ, တထံၣ်အကစူၤကစၢ်လီၤဘၣ်သၢ. အဝဲဟဲဝဲဒၣ်လၢသ့ၣ်တထူၣ်န့ၣ်အခီၣ်ထံးလီၤ. ဟဲတဘျီဃီလီၤဒုဒီး ဖဲလီၤဒုဒီး အတၢ်န့ၣ်ဒုဘၣ်ဒီးကွၢ်ဝဲ ကၠိဝဲကဖျါယၤသၢ လၢအကစၢ်လီၤတဲာ်ဝဲဒၣ် လၢသ့ၣ်ထူၣ်ခီၣ်ထံးန့ၣ်, ဒီးဖဲလီၤဒုးဒီးအဝဲဟဲဝဲဒၣ်န့ၣ်နီၤ, ဟဲဃီၤလီၤဒုး အဝဲဒုးကဘျၢထီၣ်က့ၤဝဲဒၣ်အကစၢ်လၢဒ်သိး အပျိၢ်ခိၣ်န့ၣ်ဒုးဒီး ဖဲလီၤဒုးဒီး အဝဲမၤစၢၤဝဲတန့ၢ်လီၤဘၣ်နီၤ, မၤစၢၤတန့ၢ်ဘၣ်လီၤဒုးဒီး အတၢ်န့ၣ်ဒုး က့ၤထီၣ်ဝဲဒၣ်န့ၣ် က့ၤထီၣ်ဃီၤက့ၤဝဲဒၣ် ဒ်သိးတၢ်လူၢ်ပျိၢ်န့ၣ်နီၤ, ဖဲန့ၣ်လီၤဒုးဒီး မိၤဆိ ဟါမီၤက့ၤန့ၣ်ဒုး လ့ကၠိကွၢ်ဝဲအီၤဒ်န့ၣ်, လ့ကၠိကွၢ်လီၤဒုးဒီး ဖဲလီၤဒုးအတၢ်က့ၤဃီၤထီၣ်က့ၤတၢ်လူၢ်ပျိၢ်န့ၣ်, မ့မ့ၢ်အတၢ်မံၤလၤဖးဒိၣ်ဒုန့ၣ်ဒုး က့ၤဃီၤထီၣ်ဃီၤလီၤဒုးဒီး အတၢ်န့ၣ်လီၤမၢ်နီၤ, ပှၤမ့မ့ၢ်လၢအကစၢ်တဂၤန့ၣ်တခီဒုး ဘၣ်သ့ၣ်ဒုး မိၤဆိဖါမီၤက့ၤဒီး အတကိးခံဂၤသၢဂၤန့ၣ်ဒုး ဆိကမိၣ်ဝဲဒၣ်ပှၤတဂၤန့ၣ်ဒုး အဝဲလီၤတဲာ်သံဝဲဖဲ သ့ၣ်ထူၣ်နီၤမးနီၤ, အဃိန့ၣ်ဒုး မုၢ်ဆါခီလီၤမးကဟဲလီၤကွၢ်က့ၤဝဲမး, သနာ်က့တခီဒုးဒီး တုၤမ့ၢ်လၢအဝဲသ့ၣ်အိၣ်ဒီးလီၤဒုးဒီး မုၢ်ဝါထီၣ်ကဒါန့ၣ်သ့နီၤ, မုၢ်ဝါထီၣ်ကဒါန့ၣ်လီၤဒုးဒီး ဖဲလီၤဒုးဒီး အဝဲကက့ၤလီၤကွၢ်ဝဲဒၣ်န့ၣ်, ကက့ၤလီၤကွၢ်လီၤဒုးဒီး အဝဲဒုးတထံၣ်မးတၢ်လီၤတိၢ်လီၤဆီနီတမံၤမံၤအနီၤ, ထံၣ်မးဝဲတၢ်ဃံတၢ်ကွဲလၢပူၤက့ပူၤကုာ် အိၣ်ဂ့ၤမးတစဲးတမှဲနီၤနီၤ, ဒီးဖဲလီၤဒုးဒီး မ့မ့ၢ်မိၤဆိဖါမီၤက့ၤန့ၣ်ဒုး အဝဲသ့ၣ်ညါဝဲဒၣ်လံ တၢ်လၢတၢ်တဒုန့ၣ်ဒုးဒီး ကဲတၢ်ဝံတၢ်နါလီၤ. တမ့ၢ်ပှၤကိးပှၤကညီလီၤဘၣ်. မ့မ့ၢ်လၢအသကိးခံဂၤန့ၣ်တခီဒီး အတၢ်တဲဝဲန့ၣ် ဒီးမိၤဆိ, ဒီးတၢ်တခါဒီး တၢ်လီၤပျံၤတၢ်လဲၣ်နီၤ, ဒီးအိၣ်ဂ့ၤမးတၢ်ဃံတၢ်ကွဲလီၤမ့ၢ်နီၤ, တၢ်လီၤတိၢ်လီၤဆီတအိၣ်နီတမံၤမံၤ, ဒီးဖဲလီၤဒုးဒီး လၢအတကိးခံဂၤန့ၣ်တခီဒီး အတၢ်တဲဝဲန့ၣ် အံၤဒုးဒီးမိၤဆိ, နခးသံပှၤတဂၤအံၤဝံၤလံမ့ၢ်နီၤ, အကဲဒၣ်တၢ်ဝံတၢ်နါဒုး နမၤသံဝံၤလံအဃိန့ၣ်ဒုး ခဲမုၢ်ဆ့ၣ်ပက့ၤလီၤယၤ. မိၤဆိတဲအီၤ က့ၤသ့ဒံးဝဲလဲၣ်, တၢ်တဂၤအံၤဒုး ဒ်သိးတၢ်ဝံတၢ်နါဒုး ပခးသံအီၤဝံၤခဲခဲဒီး ပကခိးကွၢ်ဒံး တၢ်ဝံတၢ်နါလၢအဂုၤအဂၤကဟဲဒံးတဒုဒုဒၣ်. သနာ်က့တခီဒုးဒီး အဝဲသ့ၣ်လၢအဒိၣ်ကတၢၢ်ပှၢ်ကစၢ်န့ၣ်သုနီၤ, မ့ၢ်ဟဲတဲဝဲလၢ ပှၢ်တပှၢ်ဒုး ပှၤဟဲဖံးအီၣ်မၤအီၣ်ဘူၣ်လံ, ပှၤဟဲကိးအီၣ်သံကိးအီၣ်ဖဲးဘူၣ်လံအဃိန့ၣ်ဒုး ဖဲန့ၣ်မးဒီး ပကက့ၤလၢပလီၢ်ခံလီၤ. တဘျီန့ၣ်ဒီး ဖဲလီၤဒုးဒီး အဝဲသ့ၣ် တဲဒၣ်ဝံၤလီၤဒုးဒီး ဖီဂ့ၤမ့ၤဖီဂ့ၤထံန့ၣ်နီၤ, ဒီးတၢ်တနံၤန့ၣ်ဒုးဒီး အဝဲဘၣ်ပျံၤဘၣ်ဖုးတၢ်ဒီးလီၤစှၤအဃိန့ၣ်ဒုးဒီး လဲၤလီၤက့ၤဝဲဒၣ်လၢထံကျိဒီး လဲၤဃုအီၣ်က့ၤဒီးဝဲဒ့ၣ်ဖိညၣ်ဖိဆွဲဖိတဒီဖိန့ၣ်, ဒီးအတၢ်န့ၣ်ဒုးတုၤမ့ၢ်လၢလဲၤဃုအီၣ်ဒ့ၣ်ဖိညၣ်ဖိဆွဲဖိတဒီဖိဝံၤလီၤဒုး အတၢ်န့ၢ်ဝဲဒၣ်တစဲးတမှဲၤလီၤဒုးဒီး ဟဲက့ၤဖီအီၣ်က့ၤဝဲဒၣ်ဟဲယိၤထံဖိမနၤဖိ ဟဲက့ၤအီၣ်က့ၤဝဲဒၣ်မ့ၤဖိထံဖိန့ၣ်နီၤ, ဟဲက့ၤဖီတ့အီၣ်မ့ၤအီထံဝံၤတဘျီဒုးဒီး တဘျီန့ၣ်ဒုး ဖဲလီၤဒုး တၢ်တဘျီန့ၣ် အဝဲသူၣ်ပျံၤသးပျံၤအဝဲတၢ်ဒိၣ်ဒိၣ်ဘၣ်, တုၤမ့ၢ်လၢ တၢ်နါတဒုန့ၣ် တၢ်ပိာ်ခွါတၢ်နါတဒုန့ၣ် သံဝံၤအလီၢ်ခံဘျီဒုး မၤသံဝဲခးသံဝဲဝံၤအလီၢ်ခံန့ၣ်ဒုးဒီး မိၤဆိဖါမီၤက့ၤတၢ်တဲအပိၢ်န့ၣ်ဒုး အဝဲတပျံၤလီၤဘၣ်မး, မ့မ့ၢ်ပှၢ်ကစၢ်န့ၣ်ဒုးဒီး အဝဲဒုး တပျံၤဒိၣ်ဒိၣ်ဘၣ်နီၤ, အဝဲဒ်သိးသူၣ်ကိၢ်သးဂီၤဝဲဒၣ်လၢ တၢ်နါကစၢ်တဂၤအံၤလီၤ. လၢခီၣ်ထံးခီၣ်ဘိန့ၣ် တၢ်ဖးတံၢ်လၢ အဝဲဟဲအိၣ်ဝဲဒၣ်လၢအဟံၣ်တဂၤန့ၣ် တၢ်တဲအီၤ အအၢကတၢၢ်ဝဲဒၣ် ကဲဒၣ်တၢ်နါတဒုလီၤမးနီၤ, ကဲဒၣ် တၢ်မံၤလၤဖးဒိၣ်ဒုအကစၢ်လီၤ. အဝဲအၢလီၤကတၢၢ်အဃိန့ၣ်ဒုး အဝဲဒုး အဝဲပျံၤဝဲဒၣ်တၢ်တဒုက့လီၤ. သနာ်က့တုၤမ့ၢ်လၢအဝဲမၤသံဝဲဒၣ်တၢ်တဒုအံၤသံလံအဃိန့ၣ်ဒုးဒီး အဝဲတပျံၤဝဲဒၣ်ပှၢ်ကစံၣ်ပှၢ်ကစၢ်သ့ၣ်တဖၣ်န့ၣ်ဒိၣ်ဒိၣ်က့ဘၣ်. ဒီးအဝဲ တုၤမ့ၢ်တပျံၤဝဲဒိၣ်ဒိၣ်ဘၣ်အဃိန့ၣ်ဒုး တၢ်တဘျီန့ၣ်ဒုး မုၢ်ဆါခီသ့ၣ်မနုၤန့ၣ် အဝဲလဲၤဃုအီၣ်ဃုအီဟဲက့ၤဖီဖီအီၣ်မ့ၤအီထံဝံၤလီၤဒုးဒီး အီၣ်မ့ၤအီခွါအိၣ်ဘှံးအိၣ်သါလီၤဒုး အဝဲမံခ့ဘၣ်သးဖဲသ့ၣ်ထူၣ်ခီၣ်ထံးန့ၣ်က့လီၤနီၤ. အဃိန့ၣ်ဒုးဒီး တၢ်တဲဖိတဖျၢၣ်ဒီးကပာ်ပတုာ်ကဒါဒီးဖဲ ဒီးတၢ်တဲဖိတဖျၢၣ်ဒုးဒီး ယတဲဒီးမ့ၢ်လီၤတဲာ် မ့ၢ်ကမၣ် မ့ၢ်တလၢ မ့ၢ်တပှဲၤတခီဒုးဒီး ဃ့ဝံသးစူၤဒီပုၢ်ဝဲၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. အဃိန့ၣ်တခီဒုးဒီး ပခီဒိကနၣ်သကိးကဒါဒီးလၢ နီၣ်ဂံၢ်လွံၢ်, ဒီးနီၣ်ဂံၢ်လွံၢ်တကုာ်န့ၣ်ဒုးဒီး မ့ၢ်ကလဲၤကမၤဒီးအသးဒ်လဲၣ်န့ၣ်နီၤ. ဒီးအဝဲကက့ၤဘၣ်ဒီးလၢအဟံၣ်အဃီစ့ယဲၢ်န့ၣ်ဒုး ပဒိကနၣ်သကိးကွၢ်တုၤအကတၢၢ်တစုနီၤ. ခဲအံၤဒုးဒီး ပကတဲကတၢၢ်ဆိဝဲ နီၣ်ဂံၢ်သၢတုၤတအံၤလီၤနီၤ. အဃိန့ၣ်ဒုးဒီး ဃ့ဝံသးစူၤဘၣ်ဝဲဒၣ် ဒီပုၢ်ဝဲၢ်လၢဒိကနၣ်တၢ်ဖိသ့ၣ်တဖၣ်, ဒိကနၣ်ဘၣ်ယတၢ်လၢပျၢၤဖိမ့ၢ်ဂ့ၤနီၤ, ယတၢ်လီၤပျံၤဖိမ့ၢ်ဂ့ၤ, ယမိၤဆိမ့ၢ်ဂ့ၤဒီး ဃ့ဝံသးစူၤဘၣ် ဒီပုၢ်ဝဲၢ်ကိးဒံနီၢ်ဂၤဒဲး လၢကဟ့ၣ်ဂံၢ်ဘါယၤဒီး like ယၤဒီး subscribe ယၤယ့ၣ်နီၤ. အဃိန့ၣ်ဒုးဒီး တဟါဒုးဒီး ပကဟဲတဲဆိဝဲပှဲၤပှဲၤအံၤလီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, ပူၤဒုၣ်ပူၤဒါ, နၤလၢအဂ့ၤ, တၢ်ဘျုး.